ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ပှၤပှၤတနံၤညါဒုးတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. နံၤညါန့ၣ်နီၤ အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်နီၢ်ကီၢ်ကသံၣ်ပံကသံၣ်ကျၢၤတယုၢ်နီၤ, ကဲဝဲဒၣ်တၢ်နီၢ်ကီၢ်နီၤ, ကဲဝဲဒၣ်လၢပဖုပဖံပဖုအစိၤလၢ တဲဝဲဒၣ်ဖုၣ်ခီၣ်ဒီး ကီၤလၤဝါဒီးပယီၤမၤနၢၤအီၣ်ပှၤကညီအစိၤန့ၣ် ဖဲန့ၣ်န့ၣ် ဒီးတၢ်လၢပျၢၤတၢ်တဲတယုၢ်န့ၣ် အခိၣ်တီဝဲဒၣ်လၢဖုမိၢ်ဟဲ ဒီးအဖိဒိၣ်ခွါဖးဝံလဲတဲဝဲ. အဃိန့ၣ်ဒုးတၢ်တဲတယုၢ်န့ၣ် ကဲဝဲဒၣ် ဟဲဝဲဒၣ်လၢယဖါတံၢ်တဂၤအိၣ်နီၤ. ဖါတံၢ်တဂၤနာ်က့ကစၢ်သးပှၢ်ထီၣ်ယဲလံနီၤ. အဃိန့ၣ်ဒုးအတဲယၤဖိဒိၣ်ခွါဧၢနီၤ, သးအဲၣ်ဒိးတဲယၤဘၣ်ဃးလၢ ကသံၣ်ပံကသံၣ်ကျၢၤအဂ့ၢ်အကျိၤတၢ်တဲတယုၢ်ယဲနီၤ. အဃိန့ၣ်ဒီးယတဲအီၤတံၢ်ဧၢနီၤ, တလိၣ်ဘၣ်, ယကတဲန့ၢ်နၤထံနီၤ. အဃိန့ၣ်ဒုးဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်နၤ, ကလဲၤဝဲဒၣ်လၢဖုမိၢ်ဟဲအဂ့ၢ်အကျိၤလၢ ပှၤကညီဖုမိၢ်ဟဲအဂ့ၢ်အကျိၤလီၤနီၤ. ဒီးတၢ်တဲဝဲဒၣ်လၢညါကၢတဘျီန့ၣ်နီၤ, လၢသဝီကစၢၢ်ခိၣ်အပူၤန့ၣ်နီၤ, ပှၤဖိသၣ်ခွါအိၣ်တဂၤနၤ, ဖဲန့ၣ်ဆၢကတီၢ်န့ၣ်နီၤ, ပှၤအဝဲဒၣ်န့ၣ်ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖုမိၢ်ဟဲနီၤ. ဖုမိၢ်ဟဲန့ၣ်နီၤ အဝဲဒၣ်ဖဲန့ၣ်ဆၢကတီၢ်န့ၣ် အဖိသၣ်ခွါဒံးခါန့ၣ်နီၤ, ပှၤမ့ၢ်ပှၤလၢဒိၣ်ပိာ်ခွါန့ၣ် ဘၣ်ဒုၣ်ဘၣ်ဒ့တဲဝဲ, ဒီးမ့ၢ်ပိာ်ခွါလၢတဲဝဲဒၣ် ဖးဒိၣ်ဖးထီတဂၤလီၤ. အဃိန့ၣ်ဒီး ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဝဲဒၣ်လၢတၢ်ဒုးတၢ်ယၤတၢ်အ့ၣ်လိာ်ဆိးက့တၢ်ပြူထီၣ်ပြါထီၣ်, ဒီးတၢ်အီၣ်တကုအီၣ်တလၢဘၣ်ဖဲန့ၣ်ဆၢကတီၢ်န့ၣ်နီၤ, ဖုမိၢ်ဟဲန့ၣ်နီၤ, အဝဲဒၣ်ဖဲန့ၣ်ဒုးကွၢ်လီၤဝဲဒၣ်အဒူဖိသဝီဖိမ့ၢ်ဂ့ၤ, ကွၢ်လီၤဝဲဒၣ်ဟံၣ်ဖိဃီဖိမ့ၢ်ဂ့ၤနီၤ, ပှၤတူၢ်ဝဲဒၣ်တန့ၢ် တူၢ်ခီၣ်ဝဲဒၣ်တကဲဘၣ်. ဘၣ်မနုၤဃိလဲၣ်န့ၣ်နီၤ, ပယီၤသ့ၣ်တဖၣ်န့ၣ်နီၤ, ဒီးဖုၣ်ခီၣ်သ့ၣ်တဖၣ်န့ၣ် ဟဲလီၤလၢသဝီပူၤန့ၣ်တဲဝဲ, မၤသံမၤဝီပှၤကညီ တကးဒံးဘၣ်န့ၣ်နီၤ, ဘၣ်ဃးလၢပှၤမုၢ်လံၤမုၢ်ပှၢ်မ့ၢ်ဂ့ၤ, ဘၣ်ဃးလၢပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ, ပယီၤသ့ၣ်တဖၣ်န့ၣ် တဲတဲဘၣ်ဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ်လၢ တဲဝဲဒၣ်လၢ ပှၤတရၢအံၤန့ၣ် မ့ၢ်ပှၤသ့ၣ်တဖၣ်လၢမၤပူထီၣ်လီထီၣ်ပှၤ, ဒီးမ့ၢ်ပှၤသ့ၣ်တဖၣ်လၢထီဒုၣ်ထီဒါပှၤအဃိန့ၣ်န့ၣ်, တကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ထံၣ်ပှၤနာ်က့န့ၣ်နီၤ တပာ်မူပှၤဘၣ် မၤသံပှၤခဲလၢာ်က့လီၤ. အဃိန့ၣ်န့ၣ်နီၤ, ပှၤဖုၣ်ခီၣ်သ့ၣ်ဧၢနီၤ, မၤသံကွံာ်ခဲလၢာ် ပှၤတကလုာ်အံၤန့ၣ်, မ့ၢ်ပှၤသ့ၣ်တဖၣ်လၢမၤပူထီၣ်လီထီၣ်တၢ်, ဒီးမ့ၢ်ပှၤသ့ၣ်တဖၣ်လၢအၢသီ, ဒီးမ့ၢ်ပှၤသ့ၣ်တဖၣ်လၢ အဲၣ်ဒိးမၤသံပှၤသ့ၣ်တဖၣ်လီၤ. အဃိန့ၣ်န့ၣ် သုမ့ၢ်ထံၣ်န့ၣ် မၤသံဝံၤခဲလၢာ်နီၤ. ပှၤဖဲန့ၣ်ဆၢကတီၢ်န့ၣ် ဘၣ်ဃးလၢဖုမိၢ်ဟဲနီၤ, အဝဲဒၣ်န့ၣ်ထံၣ်ဝဲဒၣ်ဘၣ်ဃးလၢဖုၣ်ခီၣ်သ့ၣ်တဖၣ်န့ၣ် မၤသံမၤဝီပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ ဆူၣ်မဲာ်ကဲၤမဲာ်, တကးဒံးဘၣ်န့ၣ်နီၤ တဲဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ, ပှၤစၢၤပှၤဖီၣ်တၢ်န့ၣ် ပှၤကွံာ်လီၤ ပှၤကွံာ်သံလီၤလၢဟီၣ်ခိၣ်လိၤ တကးဒံးဘၣ်န့ၣ်, ပှၤယီၢ်သံလၢဆၢပူၤတကးဒံးဘၣ်န့ၣ်နီၤ ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ, ပှၤမုၣ်ကနီၤမ့ၢ်ဂ့ၤနီၤ, ပှၤပယီၤမ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤနီၤ ဖီၣ်မုၢ်ချုးဒုန့ၣ် မၤတရီတပါတဝဲ တကးဒံးဘၣ်န့ၣ် မၤဆူၣ်မၤကၠီၤမၤသံမၤဝီ ဆူၣ်မဲာ်ကဲၤမဲာ်လီၤ. အဃိန့ၣ်န့ၣ် ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုမိၢ်ဟဲန့ၣ် ဖဲန့ၣ်အဝဲဒၣ်န့ၣ်ဒုးဖိသၣ်ခွါလံနီၤ ပှၤဒွးလီၤသးဒုး အဲၣ်ဒိးလဲၤကဲသုးနီၤ, ဆိကမိၣ်လီၤသးန့ၣ်ဒုး အဲၣ်ဒိးလဲၤကဲသုးလီၤ. ဘၣ်မနုၤဃိလဲၣ်နီၤ, အဝဲဒၣ်န့ၣ်နီၤ တူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်နီၤ. ဘၣ်မနုၤဃိလဲၣ်နီၤ, ပှၤဟဲမၤသံမၤဝီ ပှၤဘၣ်ဃးလၢဖိဒံဖိသၣ်မ့ၢ်ဂ့ၤ, ပှၤသူၣ်ပှၢ်သးပှၢ်မ့ၢ်ဂ့ၤနီၤ, ပှၤဟဲမၤသံမၤဝီအါတလၢအဃိန့ၣ် အဝဲတူၢ်တန့ၢ်လၢၤဘၣ်အဃိန့ၣ် အဝဲလဲၤကဲသုးလီၤနီၤ. ဖဲန့ၣ်န့ၣ်နီၤ ဖုမိၢ်ဟဲန့ၣ် အဝဲလဲၤကဲသုးန့ၣ် လဲၤကဲဝဲဒၣ်ပှၤကညီအသုးလီၤနီၤ. ဒီးတုၤမ့ၢ်လၢအဝဲလဲၤကဲဝဲဒၣ်ပှၤကညီသုးဘျီန့ၣ်နီၤ, ပှၤအဝဲဒၣ်န့ၣ်ဒုး ဘၣ်ဃးလၢညါကၢန့ၣ် အါတက့ၢ်လၢပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ, တဂၤလၢတဂၤန့ၣ်နီၤ အါတက့ၢ်လၢတၢ်သ့တၢ်ဘၣ်ဘၣ်ဃးလၢကသံၣ်ကသီသ့ၣ်န့ၣ် အိၣ်တဂၤတစဲးကိးဂၤဒဲးပြးလီၤ တဲဝဲဒၣ်လၢညါကၢကၠိန့ၣ်န့ၣ် ပှၤဘၣ်ဃးလၢဖုမိၢ်ဟဲဒုးနီၤ ပှၤအဝဲဆိကမိၣ်လီၤသးယဲနၤ, အလါ လိၣ်ဘၣ်ကသံၣ်ကသီယဲနၤ ဒ်သိးလၢ ပှၤကျီတနၢခးတနၢဆဲးတနၢဘၣ်သ့ၣ်တဖၣ်န့ၣ်ဒုး လိၣ်ဘၣ်တစဲးနီတမံၤယဲနၤ. ဖဲဘျီန့ၣ်နီၤ ဖုမိၢ်ဟဲန့ၣ် အဝဲဒၣ်န့ၣ်န့ၣ်ဃုကျဲဒ်သိးလၢကန့ၢ်ဘၣ်ကသံၣ်ကသီအဂီၢ်လီၤနၤ. ဒီးဖုမိၢ်ဟဲန့ၣ်နီၤ ပှၤအဝဲဒွးလီၤသးနၤ, တဘျီညါဒုးန့ၣ်နီၤ ဒ်သိးကန့ၢ်ဘၣ်ကသံၣ်အဂီၢ်ဒုး ဘၣ်ဃုသရၣ်မတၤလဲၣ်န့ၣ်နီၤ. နာ်က့န့ၣ် တဲဝဲဒၣ်လၢသဝီကစၢၢ်ခိၣ်ဒီးအသီတဖျၢၣ်န့ၣ်နီၤ, ဖုသးပှၢ်ဖဲန့ၣ်တဂၤနၤ, ပှၤဖုသးပှၢ်န့ၣ်ဒုး အဝဲဒၣ်န့ၣ်ဒုးနီၤ သူၣ်ပှၢ်သးပှၢ်ပၢၢ်တုၤဒၣ်လဲာ်လၢပျိၢ်တကူဆဲးတကူမၤတပ့ၢ်လၢၤယဘၣ်နီၤ. ဖဲန့ၣ်န့ၣ်နီၤ ဘၣ်ဃးလၢဖုမိၢ်ဟဲန့ၣ်န့ၣ် အဝဲဒၣ်န့ၣ်နီၤ ဖဲန့ၣ်ဆၢကတီၢ်ညါဘီၣ်ညါကၢ်ဒံးနၤ, ဟးဃုသ့ၣ်ညါဘၣ်ဃးလၢ ပှၤသးပှၢ်လၢအိၣ်ဒီးကသံၣ်ကသီပှၤပံပှၤကျၢၤသ့ၣ်တဖၣ်န့ၣ်လီၤနၤ. ဖဲန့ၣ်ဘျီန့ၣ် အဝဲန့ၣ်လဲၤဃုဝဲဒၣ်သရၣ်န့ၣ်, ဟးဃုဘျီန့ၣ်နီၤ လဲၤဝဲဒၣ်လၢပှၤသဝီတဖျၢၣ်န့ၣ်လီၤန့ၣ် ပှၤမုၣ်ပှၢ်တဲယီၤနီၤ, ဒီးဖိဒိၣ်ခွါဧၢနီၤ, နဲဒၣ်န့ၣ်ဒုး ဒ်သိးနမ့ၢ်လီၢ်ကီနဟံးနဟါဘၣ်ဃးလၢ ကသံၣ်ကသီသ့ၣ်ဒုးနီၤ, ပှၤဖုသးပှၢ်ဖဲန့ၣ် သဝီတဖျၢၣ်န့ၣ် ဖုသးပှၢ်ဖဲန့ၣ်တဂၤနီၤ, ဖုသးပှၢ်န့ၣ် အဝဲမံၤဒိၣ်မးနီၤ လၢညါကၢန့ၣ် ဘၣ်ဃးလၢကသံၣ်ကသီဒုးမံၤဒိၣ်, နာ်က့န့ၣ်ဒုး ခဲခဲဒုး အကစၢ်ညါပှၢ်လံ, အဃိန့ၣ် မ့ၢ်အတၢ်ဂ့ၤတၢ်ဝါအိၣ်ဒံးဧါ, မ့ၢ်တၢ်ကျၢၤတၢ်ခီဒံးဧါန့ၣ် တသ့ၣ်ညါယုၢ်ဘၣ်နီၤ. အဃိန့ၣ်ဒုး ဖိဒိၣ်ခွါဧၢနီၤ, နမ့ၢ်လဲၤညီဖဲတၢ်လီၢ်တတီၤန့ၣ်ဒုးန့ၣ် နမ့ၢ်လဲၤကးညီဖုသးပှၢ်တၢ်န့ၣ်ဒုး ဘၣ်သ့ၣ်လၢတၢ်သူၣ်အိၣ်သးအိၣ်ဒီး တၢ်သူၣ်ကညီၤသးကညီၤနၤဖီခိၣ်ဒုး နကန့ၢ်နၤကၢ်တခါခါ, တကးဒံးဘၣ်နကန့ၢ်နၤကၢ်တမံၤမံၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုမိၤဟဲန့ၣ် သံကွၢ်ဘၣ်ဃးလၢဖုသးပှၢ်တၢ်န့ၣ် အဂ့ၢ်အကျိၤဝံၤဘျီန့ၣ်နီၤ, အဝဲဒၣ်န့ၣ်ဒုးတနၤဃီန့ၣ်နီၤ တအိၣ်ဘှံးအိၣ်သါလၢၤဘၣ်နၤ, ဆဲးလဲၤဝဲဒၣ်ဆူဖုသးပှၢ်န့ၣ်အသဝီလီၤနီၤ. လဲၤတုၤလၢဖုသးပှၢ်န့ၣ်အသဝီန့ၣ် ဘၣ်ဒၣ်လၢမုၢ်နၤခီတဝဲ, လဲၤတုၤလၢမုၢ်နၤခီဆၢကတီၢ်ဘျီန့ၣ် လဲၤသံကွၢ်ဘၣ်ဃးလၢဖုသးပှၢ်န့ၣ်အဟံၣ်အဃီလီၤနီၤ. ဒီးအဝဲန့ၣ်လဲၤမံဝဲဒၣ်လၢဖုသးပှၢ်န့ၣ်ဟံၣ်လီၤနီၤ. ဒီးလဲၤမံအိၣ်ကိးဖုသးပှၢ်န့ၣ်ဘျီန့ၣ် ဘၣ်ဃးဝဲဒၣ်လၢဖုမိၤဟဲန့ၣ်, ဖုသးပှၢ်န့ၣ်နီၤ အဝဲဒၣ်မုၢ်နၤခီဒီးတၢ်သူၣ်ပှၢ်သးပှၢ်လီၤန့ၣ် မံတန့ၢ်အါဘၣ်နၤ, တဲဝဲဒၣ်မုၢ်နၤခီန့ၣ်ပှၤန့ၣ်, ဖုရၤန့ၣ်နီၤ ဖုသးဖုဖးဒိၣ်ရၤန့ၣ် အဝဲန့ၣ်မံတန့ၢ်အါဘၣ်နၤ မုၢ်နၤခီန့ၣ်. ဒီးဘၣ်ဃးလၢတဲဝဲဖုမိၤဟဲနာ်က့လဲၤတုၤဖဲန့ၣ်လီၤန့ၣ် ဖုမိၤဟဲသံကွၢ်နၤ ဖုဧၢနီၤ, နဲဒၣ်အံၤဒုး နၢ်ဟူဘၣ်ကီးလၢ နဂ့ၢ်နကျိၤဒုးမုာ်နၤ, အဃိန့ၣ်ဒုးသူၣ်ကညီၤသးကညီၤကီးတၢ်လံၤဖိမးနၤ, တၢ်လံၤဖိဒုးအဲၣ်ဒိးလဲၤကဲသုးနီၤ, အဲၣ်ဒိးလဲၤကဲသုးဘၣ်မနုၤဃိလဲၣ်န့ၣ်, လၢယအဲၣ်ဒိးလဲၤကဲသုးန့ၣ် ယလိၣ်ဘၣ်စ့ၢ်ကီး တၢ်ဒီသဒၢ လီၤကစၢ်သးဒ်သိးလၢ ဒ်သိးကျီတနၢၤဆဲးတနၢၤဘၣ်မ့ၢ်ဂ့ၤနီၤ, ဒ်သိးကစၢ်ဟံးဟါတစဲးနမှဲးလၢ ကသံၣ်ကသီန့ၣ်နီၤ လိၣ်ဘၣ်တစဲးယဲနၤ. ဒီးဖဲန့ၣ်ဘျီန့ၣ်နီၤ တဲဝဲဒၣ်ဖုသးပှၢ်န့ၣ် ကွၢ်လီၤဝဲဒၣ်ဖုမိၤဟဲမဲာ်တဲဝဲဒၣ်ဒ်အံၤနီၤ, တၢ်လံၤဖိဧၢ, အိၣ်ခိးဒံးနီၤ, ဒ်သိး ထံၣ်နၤတနၤဃီယါန့ၣ် ပတဲသကိးတၢ်ကါအံၤန့ၣ်တသ့ဘၣ်နီၤ. တၢ်တဲဝဲဒၣ်လၢဖုသးပှၢ်တၢ်န့ၣ်နီၤ အဝဲဒၣ်န့ၣ်န့ၣ် လၢညါကၢၢ်န့ၣ် အဝဲဒၣ်ကဲဝဲဒၣ်သီခါနီၤ ဖုသးပှၢ်တၢ်န့ၣ် ကဲဝဲဒၣ်သီခါဖးဒိၣ်တဂၤနီၤ. ကဲဝဲဒၣ်သီခါဖးဒိၣ်တဂၤဘျီန့ၣ်နီၤ လၢလီၢ်ခံဘျီန့ၣ် အဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် လၢမှံတၢ်ပှၢ်တီၤဆၢကတီၢ်လၢ သူၣ်ပှၢ်သးပှၢ်အိၣ်မးတပ့ၢ်မးတပီလၢၤဘၣ်ဆၢကတီၢ်န့ၣ်နီၤ အဝဲဒၣ်န့ၣ် ဒ်သိးဟးထီၣ်ဝံၤဃ့ဟးထီၣ်ဝံၤအသးလီၤနီၤ. ဘၣ်ဃးလၢအဝဲဒၣ်န့ၣ်န့ၣ်နီၤ လၢညါကၢၢ်န့ၣ် ဖုသးပှၢ်ဖုဖးဒိၣ်တဂၤန့ၣ် ကဲဝဲဒၣ်သီခါဖးဒိၣ်တဂၤလီၤနီၤ. ဒီးအဝဲဒၣ်န့ၣ်ဒုး ဖဲအကဲဒံးဝဲဒၣ်သီခါဆၢကတီၢ်န့ၣ်နီၤ ပှၢ်အဝဲဒၣ်န့ၣ်ဒုး ဟ့ၣ်ဖိဟ့ၣ်လံၤကသံၣ်ကသီန့ၣ်ဒီဒူၣ်ညါက့နီၤ. ဒီးတဲဝဲဒၣ်ဖဲဘျီန့ၣ်နီၤ ဘၣ်ဃးလၢဖုသးပှၢ်န့ၣ်နီၤ တၢ်တနၤအံၤန့ၣ် မုၢ်ဆ့ၣ်ထီၣ်ဘျီန့ၣ် တၢ်ကွၢ်လီၤဝဲဒၣ်ဖုမိၤဟဲမဲာ်တဲဝဲဒၣ်ဒ်အံၤနီၤ တၢ်လံၤဖိဧၢနီၤ, ဘၣ်ဃးလၢနၤဒုးယကွၢ်ဒုးကြၢးလၢနကဘၣ်ကဲသုးလီၤတံၢ်လံ. နဲဒၣ်န့ၣ်ဒုးနီၤ နဒုၣ်နဒ့မ့ၢ်ဂ့ၤနီၤ, နမိၢ်ပှၢ်က့ၢ်ဂီၤဒုးနီၤ လဲၤလၢနကဘၣ်ဒီသဒၢက့ၤနပှၤကလုာ်စ့ၢ်ကီးလီၤ. အဃိန့ၣ်ဒုးနီၤ ပှၤနၤအံၤဒုးန့ၣ် လိၣ်ဘၣ်ဒီးတလိၣ်ဘၣ်နၤ ဖုတဲ, ဒီးဖုမၤန့ၢ်နၤဖဲသ့အလီၢ်ဒုး ဖုကမၤန့ၢ်နၤလၢအဂ့ၤကတၢၢ်အံၤနီၤ. ဒီးဖဲန့ၣ်န့ၣ်နီၤ ဖုသးပှၢ်န့ၣ်တဲအီၤဒ်အံၤနီၤ, ဖုသးပှၢ်န့ၣ်ကွၢ်လီၤဝဲဒၣ်ဖုမိၤဟဲမဲာ်တဲဝဲဒၣ်ဒ်အံၤနီၤ, ဖုသီခါဖးဒိၣ်တဂၤန့ၣ် တၢ်တဲအီၤဒ်နၤ, တၢ်လံၤဖိဧၢနီၤ, ဆၢကတီၢ်ခဲဒုး ဖုတအဲၣ်ဒိးမၤန့ၢ်နၤဒံးဘၣ်နာ်က့န့ၣ်နီၤ, နကဘၣ်ခိးဖုမုၢ်ချုးဆၢချုးကတီၢ်နီၤ. အဃိန့ၣ် တဘၣ်လဲၤနီၣ်လိၣ်ဒံးတဂ့ၤ, အိၣ်ဒီးဖုဖဲန့ၣ် တနွံခံနွံတီၢ်ပူၤနီၤ. ဖုနာ်က့နီၤ ဒ်သိးလၢကစၢ်နီၢ်ကစၢ်တဂၤန့ၣ် တၢ်စီတၢ်ဆှံ ဒ်သိး တၢ်သ့တၢ်ဘၣ်ကန့ၢ်က့ၤအဂီၢ်န့ၣ်နီၤ, ဖုနာ်က့န့ၣ် ကဘၣ်အိၣ်ဘှံးအိၣ်သါနွံသီတီၢ်ပူၤနီၤ, ဖုတဘၣ်အီၣ်ဘၣ်အီဘၣ်. ဖဲန့ၣ်ဆၢကတီၢ်ဘျီနီၤ ပှၤဖုမိၤဟဲန့ၣ် ဒ်သိးအဝဲလီၢ်ကီအသိးမ့ၢ်ဧါ, ပှၤဒိၣ်ထီၣ်သီပှၤဖိသၣ်ခွါယါန့ၣ်အသိးဒီး ခိးဝဲဒၣ်ဖုသီခါဖးဒိၣ်တဂၤန့ၣ်အသိးလီၤနၤ. ဖုသီခါဖးဒိၣ်န့ၣ်နီၤ ပှၤအဝဲဒၣ်န့ၣ်ဒုးန့ၣ် ဒ်သိးလၢကစၢ်တဂၤဒုး အတၢ်ကူၣ်ဘၣ်ကူၣ်သ့အကစၢ်တၢ်စူၢ်တၢ်နာ်ဒၣ်ဝဲတဂၤအသိးန့ၣ်ဒုးနီၤ, ပှၤမၤဝဲတပှၢ်အံၤလီၤနီၤ, ဒုၣ်ဒုၣ်သိးဒုၣ်တၢ်အီၣ်တၢ်အီနီၤ, ထံဒၣ်လဲာ်န့ၣ် တအီဘၣ်နီၤ. နွံသီတီၢ်ပူၤဘျီန့ၣ်နီၤ, နွံနံၤနွံနၤဝံၤဘျီန့ၣ်နီၤ, ပှၤဘၣ်ဝဲဒၣ်လၢလါပှဲၤမုၢ် တဲဝဲဒၣ်တၢ်နၤဒုးလါပှဲၤန့ၣ်ဒုး တမ့ၢ်လါပှဲၤဖိလါပှဲၤကဲဘၣ်နၤ, ပှၤနကွၢ်ဟီလၢတၢ်ကပီၤကပၤန့ၣ်နီၤ, နကွၢ်တၢ်ပျီဟ့ပျီဟၢနၤ, နကွၢ်ပှၤကညီကၠီၤသူအကၠီၤဝါန့ၣ်နီၤ, နကွၢ်ဖျါနကွၢ်နသ့ၣ်ညါညီပှၤကညီကိးဂၤဒဲးလီၤ. ဖဲန့ၣ်ဘျီန့ၣ်န့ၣ် ပှၤဖုသီခါဖးဒိၣ်ဖုသးပှၢ်န့ၣ် ကိးဃီၤဝဲဒၣ်ဖုမိၤဟဲဒ်နီၤ, ဟဲဃီနီၤ တၢ်လံၤဖိ, တၢ်တဟါညါဒုးနီၤ, တၢ်တနၤညါဒုးန့ၣ်နီၤ, ဖုဒ်သိးနလီၢ်ကီအသိးန့ၣ်ဒုး ဖုကမၤန့ၢ်နၤနၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုမိၤဟဲန့ၣ် ဒ်သိးဝဲဒၣ်လၢဖုသီခါဖးဒိၣ်တဂၤန့ၣ် လိၣ်ဘၣ်တၢ်အသိးန့ၣ်နီၤ, အဝဲန့ၣ်ဒုးမၤန့ၢ်ဝဲခဲလၢာ်ဘျီန့ၣ် ဖုဖးဒိၣ်ဖုသီခါဖးဒိၣ်ဖုသးပှၢ်တဂၤန့ၣ်နီၤ ဒီးဆဲးန့ၢ်ဝဲဒၣ်ဘၣ်ဃးလၢဖုမိၤဟဲအလိၤန့ၣ်နီၤ, ဆဲးန့ၢ်ဝဲဒၣ်လိၤယီၢ်မၤန့ၢ်ဝဲဒၣ်မူ မူနီၢ်နီၢ်ဂ့ၤဂ့ၤဝါဝါလီၤန့ၣ်နီၤ, ဖူလီၤန့ၢ်ဝဲဒၣ်သိနၢမူသိနၢချါန့ၣ် ဟ့ၣ်ထွဲဝဲဒၣ်အဝဲဒၣ်ဖုမိၢ်ဟဲဒီးသိနၢမူတဒၢ တဲဝဲဒၣ်. သိနၢမူတဒၢန့ၣ်ဒုးန့ၣ် နၢမူတၢ်ဒုး တဲဝဲဒၣ် နဝၢ်လီၤသဝီတဖျၢၣ်အပူၤန့ၣ်န့ၣ် နၢမူဒီသဝီ ပှၤ ဘၣ်ဃးလၢဆၢကတီၢ်ဖဲန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ, ဖုမိၢ်ဟဲန့ၣ် သံကွၢ်ဝဲဒၣ်ဘၣ်ဃးလၢ ဖုဖးဒိၣ်ဖုသီခါဖးဒိၣ်န့ၣ်နီၤ, တဲဝဲဒၣ်ဒ်နီၤ, ဖုဧၢနီၤ, ဘၣ်ဃးလၢနဟ့ၣ်ယၤတၢ်ရဲၣ်န့ၣ်နီၤ, မ့ၢ်အဂ့ၤအဝါဒ်လဲၣ်, ဒီးမ့ၢ်အကျၢၤအခီဒ်လဲၣ်နီၤ, အဲၣ်ဒိးသ့ၣ်ညါဘၣ်က့ၤအဂ့ၢ်အကျိၤယ့နီၤ. ဖဲဘျီန့ၣ်နီၤ ဖုဖးဒိၣ်န့ၣ်န့ၣ် တဲအီၤဒ်နီၤ, ဘၣ်ဃးလၢဖုဒၣ်အိၣ်ဒုးန့ၣ် ဖုဟ့ၣ်လီၤဝဲနၤဆူနအိၣ်ခဲလၢာ်လံ, ဒီးဖုသးပှၢ်ယ့လံနီၤ, ခဲခဲဆၢကတီၢ်န့ၣ် နာ်က့ဖုနာ်က့တမ့ၢ်လၢ မၤပ့ၢ်မၤပီလၢၤဘၣ်, တယံာ်တမီၢ်နာ်က့ဒီး ဖုနာ်က့န့ၣ် ကဘၣ်က့ၤမုၢ်နံၤမုၢ်သီဆၢကတီၢ်ဆံးဆံးမီၢ်ဒီး တသ့ၣ်ညါလၢၤက့ဘၣ်, သူၣ်ပှၢ်သးပှၢ်ထီၣ်ကါအံၤဘျီန့ၣ် ဘၣ်ဃးလၢဖုတၢ်သ့တၢ်ဘၣ်ဘၣ်ဃးလၢ တၢ်ပံတၢ်ကျၢၤရၢၢ်န့ၣ် ဖုဟ့ၣ်လီၤဂ့ၤဆူနအိၣ်လၢာ်လံနီၤ. တဲဝဲဒၣ်လၢ ဖုဖးဒိၣ်ဖုသီခါဖးဒိၣ်တဂၤန့ၣ်နီၤ ဆဲးန့ၢ်ဝဲဒၣ်ဖုမိၢ်ဟဲလိၤန့ၣ် တဲဝဲဒၣ် ဖဲန့ၣ်န့ၣ်နီၤ ဆဲးန့ၢ်ဝဲန့ၣ် ပှၤ ဘၣ်ဃးလၢဖုမိၢ်ဟဲန့ၣ်ဒီး ချၢဃံမုၢ်ဂ့ၤ မဲာ်သၣ်မုၢ်ဂ့ၤ ကိာ်ဘိမုၢ်ဂ့ၤ ခိၣ်သၣ်ဃံမုၢ်ဂ့ၤ စုဒ့ခီၣ်ဒ့ တဲဝဲဒၣ်ဒီတဂၤအပျ့ၤသ့ၣ်မုၢ်ဂ့ၤနီၤ ပှၤဘၣ်တၢ်ဆဲးန့ၢ်အီၤဒီတဂၤလီၤ ဖဲန့ၣ်န့ၣ် ဒီးဖုမိၢ်ဟဲန့ၣ်နီၤ တချုးလၢဟဲက့ၤဝဲဒၣ်လၢ ဖုဖးဒိၣ်ဖုသီခါဖးဒိၣ်တဂၤန့ၣ် အသဝီဒံးဘၣ်န့ၣ်နီၤ ကွၢ်ထီၣ်ဖုသီခါဖးဒိၣ်တဂၤန့ၣ်ဘျီန့ၣ် အဝဲန့ၣ် ဒ်သိးစံးဘျုးစံးဖှိၣ်ဝဲနီၤ မၤဂ့ၤမၤဝါမၤဃံမၤလၤထီၣ်က့ၤဝဲဒီး စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်လီၤနီၤ. ဖဲန့ၣ်ဘျီဒီး ဖုသးပှၢ်နာ်က့မ့ၢ်တဲလၢတၢ်တိၤလၢအဖုၣ်န့ၣ်နီၤ တုၤမ့ၢ်လၢ ဟ့ၣ်လီၤဝဲဒၣ်တၢ်စိတၢ်ကမီၤ တၢ်ပံတၢ်ကျၢၤသ့ၣ်တဖၣ်န့ၣ်ဆူဖုမိၢ်ဟဲအအိၣ်ဘျီန့ၣ်နီၤ ဖုသးပှၢ်နာ်က့န့ၣ် တဲဝဲဒၣ်တယံာ်တမီၢ်နာ်က့ ဖုသးပှၢ်ဖုသီခါဖးဒိၣ်တဂၤနာ်က့ တၢ်သူၣ်ပှၢ်သးပှၢ်လံအဃိန့ၣ်ဒီး အဝဲဒၣ်န့ၣ် ဖုသးပှၢ်န့ၣ်နီၤ သံဝဲဒၣ်လီၤနီၤ. စးထီၣ်လၢမ့ၢ်လၢဖုမိၢ်ဟဲန့ၣ်နီၤ န့ၢ်ဘၣ်ဘၣ်ဃးလၢတၢ်ပံတၢ်ကျၢၤတၢ်ဂ့ၤတၢ်ဝါလၢ ဖုသီခါဖးဒိၣ်တဂၤန့ၣ်အိၣ်ဝံၤဘျီန့ၣ်နီၤ အဝဲဒၣ်န့ၣ်ဒုးဝၢ်လီၤဆူ တဲဝဲဒၣ် သုးမုၢ်သံၣ်ဘိသ့ၣ်တဖၣ်အကျါလီၤနီၤ လဲၤကဲဝဲဒၣ်သုးလီၤနီၤ. တုၤမ့ၢ်လၢတဲဝဲဖုမိၢ်ဟဲနီၤ လဲၤကဲသုးန့ၣ်နီၤ ပှၤဝဲကဲသုးန့ၣ်ဒုး တၢ်တအိၣ်တယၢၤဘၣ် ဖဲန့ၣ်ဆၢကတီၢ်န့ၣ်န့ၣ် ပှၤဟ့ၣ်လီၤနၤကျိတခိၣ်ဒီးအချံခံဖျၢၣ်လီၤတဲဝဲ ဒီးဆ့ခိၣ်ဆ့ကၤ uniform န့ၣ်နီၤ လၢနဂီၢ်န့ၣ်တစိၤလီၤ. အဂုၤအဂၤန့ၣ်နီၤ ပှၤတဟ့ၣ်နၤနီတမံၤလၢၤဘၣ်နီၤ. ဒီးဖဲန့ၣ်န့ၣ် ပှၤတဲဝဲဒၣ်ဘၣ်ဃးလၢကျိသ့ၣ်တဖၣ်န့ၣ်အလိၤန့ၣ်နီၤ ဘၣ်တၢ်ဆဲးဘၣ်တၢ်ဘံထီၣ်ဝဲဒၣ်ဒီးတဲဝဲဒၣ်လၢ ဘီသ့ၣ်တဖၣ်န့ၣ်လီၤနီၤ. ဒီးတုၤမ့ၢ်လၢဖုမိၢ်ဟဲန့ၣ်နီၤ လဲၤကဲသုးဘျီန့ၣ် ပှၤဟ့ၣ်လီၤကျိဒီး ကျိတခိၣ်ဒီးအချံခံဖျၢၣ်န့ၣ် ပှၤတဲအီၤလၢတၢ်ဒုးတဘျီန့ၣ် နကဘၣ်ဒုး နကဘၣ်ခးသံဒုၣ်ဒါဒံးအန့ၣ်လီၤ. နကျိခံလံခံဖျၢၣ်န့ၣ်နီၤ နကစၢ်ဂီၢ်တဖျၢၣ်ဒီး ပှၤအဝဲနဒုၣ်နဒါဂီၢ်တဖျၢၣ်လီၤ. ဒီးတုၤလၢနခးဒုၣ်ဒါန့ၣ်နီၤ နကဘၣ်ခးလၢအသံလီၤ. နခးမ့ၢ်သံဂ့ၤတသံဂ့ၤန့ၣ်နီၤ နကဘၣ်လူၤဟံးန့ၢ်ဝဲဒၣ်အကျိမ့ၢ်ဂ့ၤအကျိချံဒံးအန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤတုၤမ့ၢ်လၢဖုမိၢ်ဟဲလဲၤလီၤလၢတဲဝဲဒၣ် သုးမုၢ်သံၣ်ဘိသ့ၣ်တဖၣ်အကျါဘျီန့ၣ်နီၤ ပှၤအဝဲဒၣ်န့ၣ်နီၤ လၢပှၤသိးပှၤကျါန့ၣ် မ့ၢ်ပှၤတဂၤလၢ နီၢ်ဖးဒိၣ်ဖးထီနၤဧၢ တဲဝဲဒၣ်, မ့ၢ်ပှၤတဂၤလၢဒုၣ်ဒ့ဒီးဂ့ၤ နီၢ်ဖးဒိၣ်ဖးထီအဃိန့ၣ်ဒီး လဲၤလီၤလၢပှၤသိးပှၤကျါလၢအသမူသကိးကျါနီၤ ပှၤကညီသ့ၣ်တဖၣ်နာ်က့ဒုးကၠီၣ်ထံအီၤရၣ်နၤတဲဝဲ, အသမူသကိးသုးမုၢ်သံၣ်ဘိသ့ၣ်တဖၣ်န့ၣ် ကၠီၣ်ထံအီၤပှီၤပှီၤလီၤနၤ. ဒီးတၢ်တဲလၢဖုမိၢ်ဟဲနီၤ အီၣ်တၢ်ဆူၣ်အံၤဘၣ်န့ၣ် ဘၣ်ဃးလၢအသမူသကိးကျါန့ၣ်နီၤ ပှၤအီၣ်ပြၢတၢ်ဒီးဒုးတနၢၤနီတဂၤဘၣ်နၤ, အဝဲန့ၣ်ဒုးအီၣ်မ့ၤ ပှၤအီၣ်မ့ၤဘျဲဘျဲတဘျဲဘျဲနာ်က့ဒီး အဝဲဒၣ်န့ၣ်ဒုးအီၣ်တဘျဲဘၣ်, ပှၤမ့ၢ်အီၣ်လၢတခွးန့ၣ် အဝဲအီၣ်လၢခံခွးနၤ. အဃိန့ၣ်ဒီး ပှၤအခိၣ်အနၢ်ပှၢ်ဖဲန့ၣ်နာ်က့ပှၤတဲအီၤနီၤ, နဲဒၣ်နအီၣ်တၢ်ဆူၣ်တဘၢဘၢဒုး ပှၤလုၢ်အီၣ်နၤကဘၣ်ကဲကီဧါနၤ. မ့မ့ၢ်လၢဖုမိၢ်ဟဲနီၤ တဲဝဲဒၣ်ဒ်အံၤနၤ, လိၣ်ဝဲလဲၣ်နီၤ, ပဟဲကဲသုးဒီတကၣ်ဒီး ပအီၣ်မ့ၤတနံၤတဘျီနာ်က့သ့ၣ် အီၣ်ကးကးတနံၤတဘျီဘၣ်လီၤ, တနံၤခံဘျီမ့ၢ်တအီၣ်ဘၣ်ဘၣ်နာ်က့ဘၣ်န့ၣ် အီၣ်တနံၤတဘျီန့ၣ်လီၤနီၤ. နာ်က့န့ၣ် ပျဲဒုးအီၣ်ယၤလၢမဲာ်ဘျဲဘျဲတဘျီန့ၣ်, ပှၤဘၣ်ဃးဖဲန့ၣ်ဘျီနီၤ ဘၣ်ဃးလၢသုးခိၣ်သုးနၢ်နာ်က့သ့ၣ်န့ၣ် တဲဘၣ်ဃးလၢဖုမိၢ်ဟဲတဂၤအံၤလီၤနၤ. ဒီးတယံာ်တမီၢ်ဒီး ပှၤတဲဝဲဒၣ်ဖဲန့ၣ်န့ၣ် ပယီၤသ့ၣ်တဖၣ်န့ၣ် ဟဲထီၣ်လံနီၤ, ပယီၤသ့ၣ်တဖၣ်ဒီးဖုခီၣ်သ့ၣ်တဖၣ်န့ၣ်ဒုး နကွၢ်ဖးညါဒုးန့ၣ် ဒီဒူၣ်ဒီထၢန့ၣ် တဲဝဲဒၣ်ဖဲန့ၣ်န့ၣ် ပှၤမၢဝဲဒၣ်လၢ ကျီဧါ ပနၢ်သ့ၣ်တဖၣ်န့ၣ် တီတၢ်ဒီးကသ့ၣ်သ့ၣ်တဖၣ်န့ၣ် တီတၢ်လီၤနီၤ. ဖဲန့ၣ်လ့ၣ်ကါသ့ၣ်နာ်က့န့ၣ် တအိၣ်အါအါဒံးဘၣ်နီၤ. ဖဲန့ၣ်ဆၢကတီၢ်န့ၣ်န့ၣ် ပှၤဘၣ်ဃးလၢဖုခီၣ်သ့ၣ်တဖၣ်န့ၣ်ဒုးန့ၣ် မၤယုၢ်တဲဝဲဒၣ် ထံၣ်ဒီးပှၤမုၣ်ကနီၤဖိသၣ်ခွါ ပှၤဖိဒံဖိသၣ်န့ၣ် မၤသံမၤဝီဆူမဲာ်ကဲၤမဲာ်နၤ. မ့ၢ်တိၢ်ဒီး တဲဝဲဒၣ်ဖုမိၢ်ဟဲဖဲန့ၣ်ဘျီန့ၣ် အခိၣ်အနၢ်နီၤ, ဖုမိၢ်ဟဲသုးမုၢ်သံၣ်ဘိအခိၣ်အနၢ်ဒ်န့ၣ် ဟ့ၣ်လီၤတၢ်အုၣ်လုၢ်လံနီၤ. ဘၣ်ဃးလၢနဲဒၣ်န့ၣ်ဒုး နကဘၣ်လဲၤလၢတၢ်မဲာ်ညါလီၤ. ဖဲန့ၣ်ဆၢကတီၢ်န့ၣ် ဖုမိၢ်ဟဲတဲဝဲ ပှၤ အဲၣ်ဒိးလဲၤတကဲလၢၤဘၣ်လံနီၤ, အဲၣ်ဒိးလဲၤတကဲလၢၤဘၣ်လံ, ဘၣ်ဃးလၢဖုမိၢ်ဟဲန့ၣ်, ဘၣ်ဃးလၢအသမူသကိးအဂုၤအဂၤထီၣ်န့ၣ်ဒီး ဒူတပှၢ်နာ်က့နီၤ, တပှၢ် တသူၣ်ဖှံသးညီဒ်သိးဝဲဒၣ်လၢဖုမိၢ်ဟဲနီတဂၤဘၣ်နၤ. ဖုမိၢ်ဟဲန့ၣ် အဝဲသူၣ်ဖှံသးညီဒၣ်လဲာ် ကလဲၣ်န့ၣ်, အဝဲန့ၣ်ဒီး အဲၣ်ဒိးလဲၤထီၣ်ခးသံ, အဲၣ်ဒိးလဲၤတွံၢ်န့ၢ်ပှၤကျိပှၤဝါသ့ၣ်တဖၣ်န့ၣ်ဒီး တကးဒံးဘၣ်န့ၣ် အဲၣ်ဒိးလဲၤကျီသံဆဲးသံပှၤညီလၢအစုဒ့ခီၣ်ဒ့ဒၣ်ဝဲလီၤနၤ. တအဲၣ်ဒိးလဲၤခးလၢကျိလၢဝါဘၣ်နၤ, အဲၣ်ဒိးလဲၤလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ အသုးခိၣ်န့ၣ်ကွၢ်လီၤဝဲဒၣ်ဘၣ်ဃးလၢဖုမိၢ်ဟဲန့ၣ်, အသုးခိၣ်ဖးဒိၣ်ကွၢ်လီၤတဲအီၤဒ်နၤ နလဲၤတၢ်မဲာ်ညါန့ၣ်နီၤ, နဟဲက့ၤကၠီဝဲဒၣ်ဖုခီၣ်ကျိမ့ၢ်န့ၢ်အခိၣ် 10, ဒီးနကျိချံခံဖျၢၣ်န့ၣ် မ့ၢ်တဟးထီၣ်နီတထံၣ်ဘၣ်န့ၣ်နီၤ, နမ့ၢ်ဟဲက့ၤန့ၣ် နကန့ၢ်ဘၣ်တၢ်လၤကပီၤနၤ. ပှၢ်ဖုမိၢ်ဟဲန့ၣ်ဒုး စးထီၣ်ဖဲန့ၣ်ဒုးန့ၣ် တၢ်တနံၤညါန့ၣ် သူၣ်ခုသးခုနၤဧၢနီၤ, အဝဲဒၣ်န့ၣ်ဒုး ဒီးတုၤမ့ၢ်လၢတၢ်ဆၢကတီၢ်ဘၣ်လၢ လဲၤခိးလီၤဒုၣ်ဒါခိၣ်ဒီး အဝဲလဲၤလီၤနီၤ. လဲၤဘျီန့ၣ် ပှၢ်အဝဲဒၣ်န့ၣ်လၢအယီၢ်ဒ့လိဒီး မၤဒီးဃဲၤမၤကိၤတဘ့ၣ်တဲဝဲ, ဃဲၤတဘ့ၣ်န့ၣ်ဒုး အ့ၣ်ယုၢ်ကနၤန့ၣ်, ဒီးဃဲၤတဘ့ၣ်န့ၣ် နာ်က့ဒုးကလီကလါဒုး ဖးဃၢညါအံၤနၤ, ဃဲၤဖးဒိၣ်တဘ့ၣ်လၢအယီၢ်ဒ့လိန့ၣ်, ဒီးတဲဝဲဒၣ်ဒီးအကျိတခိၣ်န့ၣ် အချံခံဖျၢၣ်လီၤ. ဖဲန့ၣ်ဘျီန့ၣ်နီၤ အကျိတခိၣ်န့ၣ် အလိၤနာ်က့သ့ၣ်န့ၣ် ထီထီၣ်အဝဲဘီတဘ့ၣ်နၤ. ဘျီဝဲလဲၤခိးလီၤပှၤခိၣ်လီၤနီၤ. ဖဲန့ၣ်န့ၣ် ဖုမိၢ်ဟဲလဲၤခိးလီၤပှၤခိၣ်ဃဲ တုၤမ့ၢ်လၢဒုၣ်ဒါဟဲထီၣ်ဘူးထီၣ်လံ, ဘူးထီၣ်လံတုၤလၢနီၤ ကျီတုၤဆဲးတုၤဘျီဒီး ဘိးဝဲသုတဘျီညါန့ၣ်, တဲဝဲဒၣ်ဘၣ်ဃးလၢဖုမိၢ်ဟဲန့ၣ် အဖီထီၣ်ဃဲၤမၤကိၤတဘ့ၣ်နီၤ တခးကျိနီတထံၣ်ဘၣ်ဝဲဒၣ်န့ၣ်ဒုး, အသမူသကိးဒၣ်န့ၣ်ဒီး ခးကျိသီဒ်နီၤ, မ့ၢ်ဘၣ်ဃးလၢအဝဲဒၣ်န့ၣ်ဒုး ကျိတသီၣ်ဘၣ်တဲဝဲ ထုးထီၣ်ဃဲၤမၤကိၤတဘ့ၣ်န့ၣ် ကျီပာ်သ့ၣ်ဖုခီၣ်အမ့ၢ်ပယီၤန့ၣ် တဲဝဲဒၣ် ခိၣ်သၣ်ဃံသဲၣ်ဖး ပှၤစုဒ့တိၤ ပှၤခီၣ်ဒ့တိၤ, ပှၤမ့ၢ်ကီၢ်ဘိထီၣ်တဲာ် အဝဲကျီပာ်သ့ၣ် ပတဲဝဲဒၣ်ဖဲန့ၣ်တပျၢ်န့ၣ်နီၤ, ဖုခီၣ်န့ၣ်နီၤ, ပှၤထံၣ်ဒီးန့ၣ် ပှၤက့ၤစံၣ်က့ၤလၢဂုၤက့ၤလီၢ်ခံလၢာ်, ပှၤခးအီၤ ပှၤဆဲးအီၤဘိဘိန့ၣ် တဲဝဲဒၣ် ပှၤခးတံၢ်ဘိဘိန့ၣ်နီၤ, တဘၣ်ဘၣ်စ့ တနၢၤဘၣ်စ့နၤ, ကျိမ့ၢ်ပိၢ်နာ်က့န့ၣ်နီၤ တနၢၤတယုာ်နီတစဲးဘၣ် ပှၤဆဲးဒီးဘီန့ၣ် ပှၤဆဲးဝဲဒၣ်ဘၣ်ဃးလၢဖုမိၢ်ဟဲဒီးဘီဒီး သိးလၢကျိခိၣ်ထီဘီဒၣ်န့ၣ်, ပှၤဖီၣ်တံၢ်ပှၤဆဲးတံၢ်အီၤလဲၤလိာ်နာ်က့န့ၣ်နီၤ တနၢၤဘၣ်နၤ. လၢဖုမိၢ်ဟဲအလီၢ်ခံန့ၣ်နီၤ အသကိးဖိဖဲန့ၣ်သၢဂၤအံၤနၤ တဲဝဲဒၣ်, လၢအကပိာ်ကပၤဒုးပှၤအိၣ်ဒီဒူၣ်မး နာ်က့န့ၣ် လၢဖုမိၢ်ဟဲအလီၢ်ခံန့ၣ် အသကိးဖိတံၢ်နီၢ်ဖဲန့ၣ်သၢဂၤနၤ, ကွၢ်ဒၣ်နၤ ပှၢ်ပှၤရၤဒုးနီၤ, ပှၢ်မ့မ့ၢ်အသကိးဖိသၢဂၤန့ၣ်ဒုးပျံၤတၢ်လံနၤ, ဖုမိၢ်ဟဲဝၣ်ထီၣ်လၢအကစၢ်ဒီးကျီဒီးဆဲးဒီး တဲဝဲဒၣ်ဖဲန့ၣ်န့ၣ်, အသကိးဖိသၢဂၤန့ၣ်ဒုးခိးကွၢ်ကၠူၣ်ဃဲဃဲနၤ, အါ ပှၤတဂၤအံၤဒုး ဝ့ၢ်ပှၤဖးပ့ၣ်လဲၣ်နၤ ဒီးဖဲန့ၣ်ဆၢကတီၢ်နီၤ ပှၢ်ဖုမိၢ်ဟဲကိးထီၣ်လံနၤ, ကိးထီၣ်က့ၤအသကိးဖိသၢဂၤန့ၣ် တဲဝဲဒၣ် ဟဲထီၣ်သု, ဟဲထီၣ်ဟံၣ်ကျိအံၤ, ဟဲထီၣ်ဝံထီၣ်ကျိ, ဟဲထီၣ်ဟံၣ်ကျိ ကျိဒီဒူၣ်လံ, ဟဲထီၣ် ဟဲထီၣ်. ဒီးပှၤဖိသၢဂၤလွံၢ်ဂၤဘၣ်ဃးဖဲန့ၣ်န့ၣ် လဲၤစံၣ်ထီၣ်ဟံၣ်ကျိလီၤနီၤ. ဒီးတုၤမ့ၢ်လၢအသကိးဖိသၢဂၤလွံၢ်ဂၤလဲၤထီၣ်ဟံၣ်ကျိ ဟဲက့ၤဝံထီၣ်တဂၤခိၣ် 10 တဂၤခိၣ် 10 ဝံၤဘျီန့ၣ်နီၤ, ပှၢ်ဖုမိၢ်ဟဲန့ၣ်နီၤ အဝဲဒၣ်န့ၣ်ဒုးကွၢ်လီၤပယီၤထီၣ်န့ၣ် ဂုၤလီၢ်ခံဒီး ဖုခီၣ်ထီၣ်နာ်က့ဂုၤလီၢ်ခံဘျီန့ၣ်နီၤ, ပှၢ်အဝဲဒၣ်န့ၣ်ဒီးကိးပသူထီၣ်လၢကလုၢ်ဖးဒိၣ်န့ၣ်နီၤ, ပှၤကညီသွံၣ် ပှၤကညီသွံၣ်နီၤ, အဝဲဒၣ်န့ၣ်ဒုးပှၤကညီသွံၣ်ဆံးဆံးလီၤဒ်သိး အဝဲတဲလီၤန့ၣ် ပှၤကညီသွံၣ် ပှၤကညီသွံၣ်လီၤန့ၣ်, ပှၢ်ကယဲၢ်မ့ၢ်ဖဲလီၤဘၣ်ဃးလၢအသမူသကိးလၢတၢ်ဃုတၢ်ဃၢၤထီၣ်န့ၣ်ဒီးဝ့ၢ်နီၤ, တုၤမ့ၢ်လၢတဲဝဲဒၣ် ဖုမိၢ်ဟဲကိးထီၣ်ပှၤကညီသွံၣ်ဘျီန့ၣ်နီၤ, အသမူသကိးထီၣ်န့ၣ် ဂဲၤဆၢထၢၣ်ကွၢ်ကၠူၣ်လၢတၢ်ကပၤန့ၣ် ဝ့ၢ် ပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤန့ၣ်နီၤ တဲဝဲဒၣ်ဂုၤက့ၤအခံလၢာ်လံဖဲန့ၣ်န့ၣ်, ပှၢ်တုၤမ့ၢ်ဖဲန့ၣ်ဒုးနီၤ ဖုမိၢ်ဟဲန့ၣ်ဟဲက့ၤလီၤ, ဒ်သိးအဝဲအခိၣ်အနၢ်တဲစၢၤအသိးန့ၣ်နီၤ အဝဲဒၣ်န့ၣ်ဒုး ဟဲက့ၤဝဲဒၣ်ဆူအခိၣ်အနၢ်အိၣ်န့ၣ်, ကျိခိၣ် 10 တကးဘၣ်ဝဲဒုးန့ၣ် ကျိခိၣ်ဒီးအခိၣ် 30 40 ညါအဃိန့ၣ်ဒုး ကက့ၤဟ့ၣ်လီၤလၢခိၣ်နၢ်ထံၣ်နၤ. ဖဲန့ၣ်ဘျီန့ၣ် ဖုမိၢ်ဟဲန့ၣ် ဟဲက့ၤဝဲဒၣ်ဆူအဝဲသ့ၣ်အသုးအိၣ်တၢ်လီၢ်ဘျီန့ၣ်နီၤ, ဟဲက့ၤပာ်လီၤညါကျိတခိၣ်တခိၣ်တခိၣ်ဒီးချံန့ၣ်နီၤ, တဲဝဲဒၣ် ဟဲက့ၤကၠီညါချံန့ၣ် တထၢၣ်တထၢၣ်န့ၣ်, ပှၢ်စးထီၣ်ဖဲန့ၣ်ဘျီန့ၣ် ဘၣ်ဃးလၢပှၤလဲၤကိးဂၤဒဲးအကျါန့ၣ်နီၤ, ပှၤတသီၣ်နီတဂၤလၢၤဘၣ်နၤ, ဖုမိၢ်ဟဲန့ၣ် ဟဲက့ၤသီၣ်ထီၣ်တတၢၢ်ကတၢၢ်လီၤနၤ. အံၤနီၤ ဝဲဒုးသုအၢၣ်လီၤယၤလၢ ယမၤကျိမ့ၢ်န့ၢ်အခိၣ် 10 န့ၣ်နီၤ သုကဟ့ၣ်ယၤတၢ်လၤကပီၤမ့ၢ်ယၤဝဲဒုးန့ၣ်နီၤ, တမ့ၢ်လၢယအဲၣ်ဒိးလီၢ်ကီတၢ်လၤကပီၤဘၣ်နာ်က့န့ၣ်နီၤ, ယအဲၣ်ဒိးဟဲက့ၤဒုးပၠးဘၣ်ဃးလၢသုနီၤ ခဲခဲန့ၣ်. ပှၢ်ဖုမိၢ်ဟဲန့ၣ် ဟဲက့ၤပာ်လီၤညါကျိဒီး ဟဲက့ၤကိးထီၣ် အသမူသကိးထီၣ်န့ၣ် ဟဲက့ၤကၠီဃီၤကျိဒီးဝဲ ဟဲက့ၤ ပှၤဟဲက့ၤစၢၤလီၤညါကျိတခိၣ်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 ဖဲန့ၣ်ဆၢကတီၢ်န့ၣ်, ပှၢ် ဘၣ်ဃးလၢပှၤခိၣ်ပှၤနၢ်သ့ၣ်တဖၣ်န့ၣ် ကွၢ်လၢအ့ၣ် ပှၤတဂၤဒုး ထံဆးမးလဲၣ်နီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖုမိၢ်ဟဲန့ၣ် မံၤဒိၣ်ထီၣ်လၢအသမူသကိးကျါဖဲတၢ်လီၢ်တတီၤန့ၣ်ဒုး, ဖုမိၢ်ဟဲန့ၣ်န့ၣ် ပှၢ်ကၠီၣ်ထံဒီဖှဲးလီၤနၤ. ဖုမိၢ်ဟဲန့ၣ်နီၤ စးထီၣ်ဖဲန့ၣ်န့ၣ် အဝဲဒၣ်န့ၣ်တဲဝဲဒၣ်ဒ်နီၤ ဘၣ်ဃးလၢပအိၣ်တၢ်လီၢ်မုၢ်ထီၣ်တကဝီၤဖဲဒုးနီၤ, ပကဘၣ်ရှဲဝဲလၢပဒုၣ်ပဒါလၢပျီလီၤ. အဃိန့ၣ်ဒုး ပမ့ၢ်တရှဲဘၣ်ဒုးတညီဘၣ်နီၤ. ဖုမိၢ်ဟဲန့ၣ် အဝဲဒၣ်န့ၣ်ဒုး တုၤမ့ၢ်လၢအဝဲထီၣ်ကဲသုးဖဲန့ၣ်ဆၢကတီၢ်န့ၣ်နီၤ ပှၤအဝဲမံၤဒိၣ်မးန့ၣ်, မံၤဒိၣ်ဒ်လဲၣ်နီၤ, အဝဲဒၣ်န့ၣ်နီၤ ပှၤတပျံၤတၢ်သံဘၣ်, တကးဒံးဘၣ်နာ်က့နီၤ အမဲာ်တဆှုၣ်ဘၣ်, တကးဒံးဘၣ်လၢမၤသံတၢ်နာ်က့န့ၣ် အစုတဆှုၣ်ဘၣ်နီၤ, အဝဲမံၤဒိၣ်ထီၣ်တကးဘၣ်န့ၣ်, ပှၤဘၣ်ဃးလၢဖုမိၢ်ဟဲမ့ၢ်ထီၣ်န့ၣ်နီၤ, ပယီၤမ့ၢ်နၢ်ဟူထီၣ်ဘၣ်ဝဲဒၣ်လၢဖုမိၢ်ဟဲ မိၢ်ဟဲ ဖုမိၢ်ဟဲအဂ့ၢ်အကျိၤန့ၣ်နီၤ, ပှၤပယီၤသ့ၣ်တဖၣ်န့ၣ် ဒုးဂုာ်ခံတဲဝဲဒၣ်ပျံၤတၢ်လၢာ်, ဒီးဖဲန့ၣ်ဆၢကတီၢ်န့ၣ် ဖုမိၢ်ဟဲနီၤ ဘၣ်တၢ်အဲၣ်အီၤလၢသမုၣ်သကိး ဘၣ်တၢ်အဲၣ်အီၤလၢခိၣ်လၢနၢ်နီၤ, တကးဒံးဘၣ်န့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် ပှၤယူးယီၣ်ပာ်ကဲအီၤဒိၣ်မးနီၤ ဖုမိၢ်ဟဲန့ၣ်, ဒီးအဝဲဒၣ်န့ၣ် ပှၤအဲၣ်အီၤအိၣ်, ဒီးပှၤသးဟ့အီၤပှၤကွၢ်တမုာ်ဘၣ်အိၣ်စ့ၢ်ကီးလီၤနီၤ, ဒီးတဲဝဲဒၣ်ဘၣ်တနံၤနီၤ ဖုမိၢ်ဟဲန့ၣ်, ဒီးအသမုၣ်သကိးသ့ၣ်တဖၣ်န့ၣ် လဲၤလီၤပှ့ၤအီၣ်ဝဲဒၣ်ဘၣ်ဃးလၢ အံသၣ်မ့ၢ်ဂ့ၤတဲဝဲ, လဲၤပှ့ၤအီၣ်ဒၣ်လၢကျဲဆၢကတီၢ်န့ၣ်နီၤ ဘၣ်ဃးလၢဖုမိၢ်ဟဲန့ၣ် တအဲၣ်ဒိးကွဲဒၣ်ပှၤအါအါဘၣ်ဖဲန့ၣ်န့ၣ်, ဒီးဘၣ်ဃးလၢအဝဲလဲၤန့ၣ် တဲဝဲဒၣ်တမ့ၢ်လဲၤပှၤအါဂၤဘၣ် လဲၤလီၤပှၤဂၤ 10 ဆူတၢ 11 ဂၤ 12 ဂၤလီၤ ဖဲန့ၣ်ဆၢကတီၢ်န့ၣ်, လဲၤဘျီန့ၣ်နီၤ လၢအသကိးကျါန့ၣ်နီၤ အိၣ်စ့ၢ်ကီးဝဲဒၣ်ဒီး ပှၤလၢအမၤဝဲဒၣ်တၢ်မဲာ်ချံဒီးပယီၤန့ၣ် အိၣ်ဝဲဒၣ်နီၤ, ပှၤလၢထီဒါကဒါဒ်သိး အဝဲဖုမိၢ်ဟဲန့ၣ် အိၣ်ဝဲဒၣ်တဂၤခံဂၤနီၤ, ဖဲန့ၣ်ဆၢကတီၢ်န့ၣ် ပှၤတုၤမ့ၢ်လၢဖုမိၢ်ဟဲလဲၤဒီးအပှၤန့ၣ် ပှၤစှၤဂၤဘျီန့ၣ်နီၤ ပှၤဘၣ်ဃးဝဲဒၣ်လၢ ဘၣ်ဃးလၢဖုမိၢ်ဟဲအသကိးလၢအထီဒါက့ၤအီၤရၢန့ၣ်နီၤ, လဲၤတဲဘၣ်ဝဲဒၣ်ပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤနီၤ, ပှၤပယီၤဒီးဖုခီၣ်သ့ၣ်တဖၣ်န့ၣ် တုၤမ့ၢ်လၢဖုမိၢ်ဟဲဒီးပှၤဂၤ 10 ဘျဲၣ်လဲၤလီၤဘျီန့ၣ်နီၤ, ပယီၤသ့ၣ်တဖၣ်န့ၣ် ဒုးဒီဒူၣ်ဒီထၢန့ၣ် တဲဝဲဒၣ်တစှၤဘၣ်နၤ, ဒီးဖုခီၣ်န့ၣ် လဲၤဟဲဝဲတံၢ်ဝဲဒၣ်ဘၣ်ဃးလၢ ဖုမိၢ်ဟဲဒီးပှၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် လၢတၢ်တပာ်သူၣ်ပာ်သးဘၣ်အပူၤန့ၣ် ဖုမိၢ်ဟဲန့ၣ်နီၤ, ပှၤဟဲနဲၣ်တံၢ်ပှၤဝဲတံၢ်ဘျီန့ၣ်နီၤ ဖုမိၢ်ဟဲန့ၣ်ဒုး အဝဲဒုးတဒိးဖှီၣ်အသးဘၣ်နီၤ, မ့မ့ၢ်လၢအသကိးဖိအဂုၤအဂၤရၢန့ၣ်န့ၣ်နီၤ ပှၤမၤသံဝဲလၢကၠီလီၤနၤ, ဖုမိၢ်ဟဲဖဲန့ၣ်ဆၢကတီၢ်န့ၣ်နီၤ ဝဲဒၣ်န့ၣ် ယီၢ်ဒ့လိၤဒီးဃဲမးကူးတဘ့ၣ်န့ၣ်ဒီးကျီတဲဝဲဒၣ်ဖဲန့ၣ်န့ၣ်, ကွၢ်ဂ့ၤဘၣ်ခးတံၢ်ပှၤဆဲးတံၢ်နာ်က့န့ၣ်နီၤ ဖုမိၢ်ဟဲန့ၣ် ဒ်သိးလၢအသးသမူကပူၤဖျဲးအဂီၢ်န့ၣ်ဒီး ကျီတပှၢ်တၢၢ်န့ၣ်နီၤ, ပှၤပယီၤသ့ၣ်တဖၣ်န့ၣ်ဒုးန့ၣ် တဲဝဲဒၣ်ဘၣ်ဃးလၢဖုမိၢ်ဟဲအလဲၤတကျိၤန့ၣ်နီၤ, တလီၤဆီမ့ၢ်ဒၣ်ပှၤပဲနီၣ်ပျီတကျိၤဘၣ်တဲဝဲဒၣ် ဖဲန့ၣ်န့ၣ်, ပယီၤမ့ၢ်ဂ့ၤတဲဝဲ ဖုခီၣ်မ့ၢ်ဂ့ၤ ရ့လီၤဖးညါန့ၣ်န့ၣ်နီၤ ကွၢ်န့ၣ် မ့ၢ်ကိာ်ဘိထီၣ်တဲအစုဒ့ကတိၤအခီၣ်ဒ့ကတိၤတဲဝဲဒၣ် ပှၤဖုမိၢ်ဟဲကျီတပျၢ်လီၤနီၤ, ပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤနီၤ ကၠီၣ်ထံဝဲဒၣ်ဘၣ်ဃးလၢဖုမိၢ်ဟဲတဂၤအံၤလီၤနီၤ, ဖဲန့ၣ်ဝံၤလီၤနီၤ ပှၤဝဲတံၢ်အီၤအါဂၤနာ်က့နီၤ ပှၤဖီၣ်တန့ၢ်ဘၣ်နီၤ ဖဲန့ၣ်ဆၢကတီၢ်န့ၣ် ဒီးတုၤမ့ၢ်လၢတဲဝဲဒၣ်ဖုမိၢ်ဟဲန့ၣ်နီၤ, ကျီဒီးဖုခီၣ်ဒီးပယီၤဖဲန့ၣ်တပျၢ်န့ၣ် ကျီလၢစုနီၤ, တုၤမ့ၢ်လၢအဝဲတၢ်လီၤဘှံးလီၤတီၤဘျီန့ၣ်နီၤ, ပှၤဖီၣ်တံၢ်အီၤန့ၣ်လီၤဖဲန့ၣ်န့ၣ်, တုၤမ့ၢ်လၢပှၤဖီၣ်တံၢ်ဝဲဒၣ်ဖုမိၢ်ဟဲန့ၣ်ဘျီန့ၣ်နီၤ, ပှၤပယီၤသ့ၣ်တဖၣ်န့ၣ်ဒုးတဲအီၤနၤ, မၤသံတဂ့ၤ, မၤသံတဂ့ၤ, မ့ၢ်ဘၣ်ဃးလၢမိၢ်ဟဲတဂၤအံၤဒုး မၤသံတဂ့ၤ, မၤသံတဂ့ၤ, ပကဃီၣ်နးနး, ပကမၤလၢဆါဆါ ပကမၤလၢတူၢ်ဝဲတန့ၢ်ခီၣ်ဝဲတကဲလၢၤဘၣ်ဒီး ပကမၤလၢဘျဲဘျဲတဲဝဲ, ပှၤဖုခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤတနၤတဲဝဲဒၣ်ဖဲန့ၣ်န့ၣ်, ဒီဒူၣ်ဒီထၢန့ၣ် ဟဲဝဲလိာ်သးန့ၣ် တဲဝဲဒၣ်တၢ်မၢပသ့ဖုမိၢ်ဟဲန့ၣ်နီၤ, ဖုမိၢ်ဟဲန့ၣ် မံနီၤဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ, ပှၤကါဖးဒိၣ်ဒ်သိးကါထဲကျဲန့ၣ်န့ၣ်, ကါဖးဘီအဘ့ၣ်လၢထး အဘ့ၣ်လၢထးဖးဒိၣ်ဟးရ့ဟီၣ်ခိၣ်မ့ၢ်ဂ့ၤ ဟးကွးဟီၣ်ခိၣ်ကါဖးဒိၣ်ကါဖးဘီကါကဆီရၢၢ်န့ၣ်နီၤ, ပှၤရ့လီၤဝဲဒၣ်ဖုမိၢ်ဟဲန့ၣ်နီၤ, စးထီၣ်လၢဖုမိၢ်ဟဲအခီၣ်ညါ အခီၣ်မုၢ်ကၠီၤတုၤဝဲဒၣ်လၢအခိၣ်သၣ်ဃံန့ၣ်နီၤ, ကါဖးဒိၣ်အဘ့ၣ်လၢထး ကါကဆီဘ့ၣ်လၢထးရၢၢ်န့ၣ် ရ့ဝဲဒၣ်န့ၣ်တဲဝဲ, ဖုမိၢ်ဟဲန့ၣ်နီၤ အဆ့ကၤပျိမ့ၢ်ဂ့ၤ တဲဝဲဒၣ်, အဖျီၣ်ခံလၢဘၣ်တၢ်ထါဝဲဒၣ်လၢဘဲတဘ့ၣ်န့ၣ်နီၤ ဒီးအဃဲမ့ၢ်ဂ့ၤ တဲဝဲဒၣ် ပှၤဟံးဝဲဒၣ်လၢကၠီမ့ၢ်ဘၣ်ဃးလၢအဆ့ကူဆ့ကၤန့ၣ်နီၤ, ဘျဲးသံဘျဲးဝ့ၤ ဘျဲးသံညါသံညါဖျဲးဝဲဒၣ်လၢ ကါဖးဒိၣ်ကါကဆီန့ၣ်နီၤ, ရ့ဘျဲးဝဲဒၣ်လီၤ. မ့မ့ၢ်ဘၣ်ဃးလၢ ဖုမိၢ်ဟဲအနီၢ်ကစၢ်န့ၣ်နီၤ, တဘၣ်နီတမံၤဘၣ်, ဂဲၤဆၢထၢၣ်တပျုာ်လီၤဆ့ကၤဖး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 န့ၣ်နီၤ, အဆ့ကူဆ့ကၤယါဘုၣ်ယါဖျ့ အဖျီၣ်ခံယါဘုၣ်ယါဖျ့လၢန့ၣ် လီၤတဲာ်ဝဲဒၣ်လၢအလိၤလၢကၠီနီၤ. ဖဲန့ၣ်ဆၢကတီၢ်န့ၣ်နီၤ, ပှၤပယီၤသ့ၣ်တဖၣ်န့ၣ်ဒီးဖုခီၣ်သ့ၣ်တဖၣ်န့ၣ်ဒုးကၠီၣ်ထံဝဲဒၣ်လံနီၤ. ဖဲန့ၣ်ဆၢကတီၢ်န့ၣ် ဟါလီၤခီလံ တဲဝဲဒၣ်ဘၣ်လၢဟါလီၤခီဘျီန့ၣ်နီၤ, ပှၤကဲတံၢ်လီၤဝဲဒၣ်ဘၣ်ဃးလၢဖုမိၢ်ဟဲန့ၣ် ပှၤကဲတံၢ်လီၤစုဒ့ခီၣ်ဒ့လီၤ ပှၤစုၣ်လီၤဝဲဒၣ်ဆူထံကျါန့ၣ်, ပှၤစုၣ်လီၤဆူထံကျါန့ၣ် တနၤမုၢ်န့ၣ်နီၤ, ပှၤထုးထီၣ်န့ၣ်နီၤ ဖုမိၢ်ဟဲန့ၣ် တသံတၢ်ဘၣ် နကသးဒ့ကျီၢ် အိၣ်ဒ့ကျီၢ်အိၣ်ဒ့ကျါလီၤနီၤ. ပှၤဘၣ်ဃးလၢဖုမိၢ်ဟဲန့ၣ်နီၤ တုၤမ့ၢ်လၢပယီၤမ့ၢ်ဂ့ၤ ဖုခီၣ်မ့ၢ်ဂ့ၤ ဂဲၤအီၤတသီခံသီ ပှၢ်ပှၤမၤတသံဘၣ်လီၤန့ၣ်နီၤ ဖုမိၢ်ဟဲနာ်က့အသကိးသ့ၣ်တဖၣ်နာ်က့ဒုး အဝဲသ့ၣ်တဖၣ်ပှၤကညီသုးသ့ၣ်တဖၣ်နာ်က့ဒုးနီၤ ဟဲလီၤလူၤက့ၤလိာ်သးလီၤနီၤ. ဖဲန့ၣ်ဟဲလီၤလူၤဝဲဒၣ်ဖုမိၢ်ဟဲလီၤနီၤ. ဒီးတဲဝဲတၢ်သ့သ့ဘၣ်ဘၣ်န့ၣ် တၢ်တဟါန့ၣ် မုၢ်နၤခီမုၢ်ဆ့ၣ်ထီၣ်ဒီးသီတနံၤန့ၣ်နီၤ ဖုမိၢ်ဟဲအသမူသကိးဒၣ်န့ၣ်နာ်က့န့ၣ် ဟဲလီၤလူၤအီၤချုးလီၤနီၤ. တုၤမ့ၢ်လၢဖုမိၢ်ဟဲအသမူသကိးဟဲလီၤလူၤချုးက့ၤအီၤဘျီန့ၣ်နီၤ ပှၤ ဖုမိၢ်ဟဲအသကိးသ့ၣ်တဖၣ်န့ၣ်နီၤ ဒီးအခိၣ်အနၢ်သ့ၣ်တဖၣ်န့ၣ်ဒုးဆိကမိၣ်လၢ မ့ၢ်ဘၣ်ဃးလၢမိၢ်ဟဲတဂၤဒုးသံလံဧါသၢနီၤ. ပှၤတဲသကိးအဂ့ၢ်အပီၤပီၤ ပှၤတဲလၢပယီၤဒုး စုၣ်အီဝဲဒၣ်သဒံဃဲးဃဲးလံနီၤ. တုၤမ့ၢ်လၢပှၤဟဲလီၤလူၤက့ၤအီၤတုၤဘျီန့ၣ်နီၤ ပှၤကွၢ်န့ၣ် ပှၤကဲတံၢ်ဝဲဒၣ် ဘၣ်ဃးလၢဖုမိၢ်ဟဲန့ၣ်နီၤ. ပှၤကဲတံၢ်ဒီးစုဒ့ခီၣ်ဒ့န့ၣ် ပှၤပျဲအိၣ်ဘ့ၣ်ဆံးအီၤလီၤတဝဲ. ပှၤကမၤကဲၤထီၣ်မ့ၣ်အူလၢ ပှၤကဆိၣ်ကဲၤထီၣ်ဝဲဒၣ်မ့ၣ်အူလၢ တဲဝဲပှၤကပာ်ထီၣ်ဝဲဒၣ် အဝဲဖုမိၢ်ဟဲလၢမ့ၣ်အူဖၢခိၣ်ဖဲန့ၣ်ဆၢကတီၢ်န့ၣ်နီၤ အသမူသကိးသ့ၣ်တဖၣ်န့ၣ် ဟဲလူၤက့ၤအီၤတုၤယဲလီၤနီၤ ဖဲန့ၣ်ဆၢကတီၢ်န့ၣ်. ဒီးတုၤမ့ၢ်လၢဖုမိၢ်ဟဲနီၤ အသမူသကိးဟဲလူၤက့ၤအီၤတုၤလီၤန့ၣ်နီၤ ပှၤအဝဲနာ်က့ဒုးသူၣ်ခုသးခုထီၣ်ယဲလီၤနီၤ လၢကျီလၢကျါဒုး တဲအသကိးဒ် ကျီတဲန့ၢ်သးပျံၤတဝဲ ကျီတဲန့ၢ်သးပျံၤ သးထံၣ်ဝဲဒၣ်သးသကိးမုၢ်ကၢၢ်သၢဂၤန့ၣ် လၢဖုခီၣ်ဒီးပယီၤအကျါန့ၣ်နီၤ အီၣ်သကိးအီသကိးသ့နၤ သူၣ်ခုသးခုနံၤဝဲၢ်ပျီၢ်ကဒီးဘၣ်သးနီၤ သးကလူၤဖီၣ်မူဒံးဒံးအချုးနၤ. ပှၤဖဲန့ၣ်ဆၢကတီၢ်န့ၣ် အသကိးကျီန့ၢ်ဝဲဒၣ်ဘၣ်ဃးလၢဖုမိၢ်ဟဲန့ၣ် အစုဒ့လၢပှၤကဲတံၢ်အီၤဒၣ်န့ၣ် ဖြိန့ၣ်ဖုမိၢ်ဟဲနာ်က့နီၤ ပှၤလီၤတဲဆၢကနၤဖဲန့ၣ်န့ၣ် ဖီၣ်ထီၣ်ဃဲတဘ့ၣ်တဲဝဲဒၣ် မၤလံမၤလံ သးကလူၤဝဲဒၣ်ပှၤလၢအချုးတဂၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဖုမိၢ်ဟဲဖဲတၢ်ပံးပိာ်ပံးပာ်ဆၢကတီၢ်ဖဲန့ၣ်န့ၣ်နီၤ ဖုမိၢ်ဟဲန့ၣ် လဲၤလူၤဖီၣ်ဝဲဒၣ် ဘၣ်ဃးလၢပှၤသ့ၣ်စးဖီပှၤထီဒါက့ၤအီၤန့ၣ် ချုးဝဲဒၣ်ပှၤကညီန့ၣ် အဖီၣ်ချုးန့ၢ်ဖဲန့ၣ်တဂၤတဲဝဲ. တုၤမ့ၢ်လၢဖုမိၢ်ဟဲဖီၣ်ချုးကဒါက့ၤအီၤန့ၣ်နီၤ ဖုမိၢ်ဟဲတတဲတဒုးတဲတၢ်နီတထံၣ်ဘၣ်နၤ. ဖုမိၢ်ဟဲန့ၣ် လဲၤဃီၤဝဲဒၣ်ထီရီထီရီဆူဖုမိၢ်ဟဲ အဝဲအသုးခိၣ်မဲာ်ညါန့ၣ် တဲဝဲဒၣ်ဒ်အံၤနီၤ ခီဖျိလၢတၢ်တဂၤအဃိန့ၣ်နီၤ ပှၤသကိးဒံးခံဂၤဒံး စံၣ်ပီပယီၤခံလံ. တၢ်ဂၤဒုးန့ၣ် ယတပျဲတဲတၢ်နီတထံၣ်ဘၣ်နၤ. လၢတပျဲတဲနီတထံၣ်ဘၣ်န့ၣ် ဖုမိၢ်ဟဲန့ၣ် အဖီၣ်ထီၣ်ဝဲဒၣ်ဒီးဃဲတဘ့ၣ်န့ၣ် ကျီညါဝဲဒၣ်ပှၤတဂၤန့ၣ် ကိာ်ဘိန့ၣ် ထီၣ်တဲထုးနၤ. ခိၣ်သၣ်ဃံတဖျၢၣ်န့ၣ် ကွံာ်လီၤဝဲဒၣ်ဆူထံကျါန့ၣ် ဖုမိၢ်ဟဲကိးပသူထီၣ်လၢအကလုၢ်ဖးဒိၣ်လၢအသမူသကိးကျါန့ၣ် တဲဝဲဒၣ်ဒ်နၤ, သုဝဲဒၣ်ဖဲသုကျါဖဲအံၤန့ၣ်နီၤ သုကကဲလိာ်ပှၤတဂၤအိၣ်ဂၤဂၤ, သုလၢသုကထီဒါက့ၤသု သုသုးမုၢ်သံၣ်ဘိကဒဲကဒဲ, သုသမူသကိးကဒဲကဒဲ, သုသူၣ်တမုာ်သးတမုာ်န့ၣ် အိၣ်ဂၤဂၤနၤ, မ့ၢ်အိၣ်န့ၣ်ဟဲဃီၤ. လီၢ်ခံန့ၣ်နီၤ ယမ့ၢ်ချုးသုလၢသုမ့ၢ်မၤကါအံၤန့ၣ်နီၤ သုဝဲဒၣ်အံၤသ့ၣ်ဒုးန့ၣ် ယတပျဲမူသုနီတဂၤဘၣ်နၤ. ပှၤဘၣ်ဃးလၢဖုမိၢ်ဟဲန့ၣ် ဒုးသူၣ်ပှံထီၣ်သးပှံထီၣ်ဖဲန့ၣ်ဆၢကတီၢ်န့ၣ်နီၤ မဲာ်သၣ်ချံတတိၢ်န့ၣ် အိၣ်ညါကဲၤရုကနၤန့ၣ် ပှၤစးထီၣ်လၢသုးခိၣ်ဖိမ့ၢ်ဂ့ၤတဲဝဲဒၣ် ပှၤတုၤလၢပှၤသုးဖိကိးဒံနီၢ်ဒဲးန့ၣ် အဘှ့ၣ်လၢကၠီသီၣ်တဘူၣ်နီတဂၤလၢၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုမိၢ်ဟဲတဲဝဲဒၣ်နၤ သုမ့ၢ်တအၢၣ်လီၤယၤဘၣ်န့ၣ်နီၤ ယတကဲသုးလၢၤဘၣ်နၤ. ပှၤဖဲန့ၣ်ဆၢကတီၢ်ဒုးန့ၣ် ပှၤအၢၣ်လီၤညါပြးလၢတကဲနီတဂၤလၢၤဘၣ် တမၤသးကါအံၤနီတဂၤဘၣ်. ဘၣ်ဃးလၢကထီဒါက့ၤသုးမုၢ်သကိး ကထီဒါက့ၤသုးမုၢ်သံၣ်ဘိကဒဲကဒဲန့ၣ်နီၤ ပတမၤနီတဂၤလၢၤဘၣ်နၤ. ဘၣ်ဃးဖဲန့ၣ်န့ၣ် ဖုမိၢ်ဟဲန့ၣ် လဲၤဃီၤလၢတၢ်ကပၤန့ၣ် အဖီၣ်ထီၣ်ဝဲဒၣ် ဘၣ်ဃးလၢဖုခီၣ်ဖဲန့ၣ်တဂၤန့ၣ် သံသံတသံသံန့ၣ် ဖုမိၢ်ဟဲကျီညါကိာ်ဘိဖဲန့ၣ် ပၢပၢဒိတထံၣ်န့ၣ် ထီၣ်တဲဖြးကနၤ ဖဲန့ၣ်န့ၣ်နီၤ ဖုမိၢ်ဟဲတဲဘၣ်ဝဲဒၣ် ဘၣ်ဃးလၢအသမူသကိးမ့ၢ်ဂ့ၤ အခိၣ်အနၢ်ရဲၣ်န့ၣ် တဲဝဲဒၣ်ဒ်နၤ, ပဝဲဒၣ်အံၤန့ၣ်နီၤ ပကဘၣ်မၤမ့ၢ်တဲလီၤ ပမၤမ့ၢ်တတဲဘၣ်န့ၣ်နီၤ ဘၣ်ဃးလၢပဝဲဒၣ်သ့ၣ်န့ၣ် ပမၤနၢၤတၢ်တသ့ဘၣ်. တကးဒံးဘၣ်န့ၣ် ပသမူသကိး ပပှၤကဒဲကဒဲန့ၣ်နီၤ ကကူၣ်သံကမၤသံကဒါက့ၤပှၤလီၤအဃိန့ၣ်န့ၣ် ဘၣ်မၤမ့ၢ်တဲ ပှၤလၢအမၤကမၣ်တၢ်န့ၣ်န့ၣ် ကိးဝဲအကီၢ်န့ၣ် တအၢၣ်လီၤထံကျါန့ၣ် လီၢ်ခံန့ၣ် အသမူသကိးန့ၣ် ကတိၢ်နီၣ်ဃာ်ဝဲကထံၣ်ဝဲ. အဃိန့ၣ် သုကဲကဲတၢ်ဒ်သိးကါအံၤ သုတသ့ကဲဝဲဒၣ်ကါန့ၣ် သုတဘူၣ်တဂ့ၤအဂီၢ်န့ၣ် ပကဘၣ်မၤမ့ၢ်တဲလီၤနၤ. စးထီၣ်မ့ၢ်လၢဖုမိၢ်ဟဲတဲယါန့ၣ်ဘျီနၤ ပှၤသုးဖိသ့ၣ်တဖၣ်န့ၣ်ဒုးန့ၣ် ကၠီၣ်ထံဝဲဒၣ်ဖုမိၢ်ဟဲဖဲန့ၣ်န့ၣ် ပှီၤပှီၤန့ၣ် ဘျီန့ၣ်နီၤ ဖုမိၢ်ဟဲန့ၣ်ဘၣ်တနံၤနၤဧၢ အဝဲဒၣ်န့ၣ်ဒုး ဃ့က့ၤဝဲဒၣ်ဆူအတဝီနီၤ ဒီးဃ့ဝဲဒၣ်ခွဲးလၢအခိၣ်အနၢ်နီၤ ဒ်သိးမ့ၢ်နကဲသုးရၤန့ၣ် ဒ်သိးနကဲသုးရၤန့ၣ်နီၤ အိၣ်ဒီးတၢ်သိၣ်တၢ်သီနီၤသုးန့ၣ် အဝဲဒၣ်န့ၣ်ဃ့ဝဲဒၣ်ခွဲးနီၤ ဃ့ဝဲဒၣ်ခွဲးဆူအသုးခိၣ်သုးနၢ်ဘျီန့ၣ် အသုးခိၣ်သုးနၢ်တဲအီၤလၢနက့ၤန့ၣ်နီၤ အဝဲဒၣ်န့ၣ်နီၤ အဲၣ်ဒိးက့ၤထံၣ်ဘၣ်ဝဲဒၣ်လၢ အဖိဒိၣ်ကအိၣ် အဖိဒိၣ်န့ၣ်ကအိၣ်ဖျဲၣ်တဂၤနီၤ ဒီးတုၤမ့ၢ်လၢတဲဝဲဒၣ်ဖုမိၢ်ဟဲန့ၣ်နီၤ အခိၣ်အနၢ်ပျဲဘျီန့ၣ် အဝဲက့ၤလီၤနီၤ က့ၤဝဲဒၣ်ဆူအသဝီန့ၣ် က့ၤဆူအသဝီဘျီန့ၣ်နီၤ ပှၤက့ၤဘျီန့ၣ် တဲဝဲဒၣ် တုၤမ့ၢ်လၢက့ၤတုၤန့ၣ်နီၤ ဘၣ်ဃးဝဲဒၣ်လၢအဖိဒိၣ်ခွါတဂၤန့ၣ် အိၣ်ဖျဲၣ်လီၤပာ်စၢၤဝံၤလံနီၤ, အိၣ်ဖျဲၣ်န့ၢ်တသီခံသီလံ ဖဲန့ၣ်ဆၢကတီၢ်လီၤဒီး ဖုမိၢ်ဟဲန့ၣ်နီၤ, ဘၣ်ဃးလၢအဝဲဒၣ်န့ၣ်ဒီး ဘၣ်ဃးလၢအပုၢ်အဝဲၢ်မ့ၢ်ဂ့ၤ တဲအီၤနီၤ, တဘၣ်ဟဲက့ၤလၢဟံၣ်ပူၤဃီပူၤဒံးတဂ့ၤ နဲဒၣ်န့ၣ်န့ၣ်, နဟဲက့ၤလၢ နဖိဒိၣ်ခွါတဂၤဒ့မတဲမး နဟဲက့ၤက့ၤလၢဟံၣ်ပူၤဃီပူၤနီၤ. ပှၤဖုမိၢ်ဟဲန့ၣ်ဒီး အဝဲဒၣ်န့ၣ်ဒုး ဒ်သိးအပုၢ်အဝဲၢ်အမုၢ်အဖါတံၢ်အမိၢ်ပၢ်တဲအီၤန့ၣ်အသိးန့ၣ်, အဝဲန့ၣ်ခီဖျိလၢအဝဲန့ၣ်နီၤ အိၣ်ဒီးကသံၣ်ကသီအဃိန့ၣ်နီၤ, အဝဲတကြၢးက့ၤထီၣ်ဘၣ်အဃိန့ၣ် ပှၤဒ်သိးပှၤတဲအီၤလီၤ အပုၢ်အဝဲၢ်သ့ၣ်န့ၣ်တဲအီၤ တဘၣ်ဟဲက့ၤထီၣ်တဂ့ၤဒီး အဝဲတက့ၤထီၣ်ဘၣ်နီၤ. အိၣ်ဝဲဒၣ်တုၤလၢအဖိဒိၣ်တဂၤန့ၣ် ဒ့တဲန့ၣ်တဲဝဲ, အိၣ်ဖဲသဝီတဖျၢၣ်န့ၣ်အပူၤန့ၣ် အိၣ်တုၤလၢအဖိဒိၣ်တဂၤန့ၣ် ဒ့တဲဘျီန့ၣ်နီၤ, တချုးလၢအဝဲဟဲက့ၤထီၣ်ဆူဟံၣ်ပူၤဃီပူၤဒံးဘၣ်န့ၣ်နီၤ ပှၤဒုး ဘၣ်ဃးလၢအပုၢ်အဝဲၢ်မ့ၢ်ဂ့ၤ အမိၢ်အပၢ်မ့ၢ်ဂ့ၤနီၤ, အဖိဒိၣ်ကၢ်လံၤသ့ၣ်တဖၣ်န့ၣ် မၤန့ၢ်အီၤဒီးဖိဆံၣ်သၣ်တယီဘီနီၤ, ပှၤမၤမုာ်မၤခုၣ် ပှၤဖှူအဝဲပှ့ၤ ပှၤဟ့ၣ်လီၤဝဲဒၣ်ဒီးဖိဆံၣ်သၣ်တယီဘီဒီးဖုမိၢ်ဟဲန့ၣ် ပှ့ၤခိၣ်ပှ့ၤနၢ်ဘျီန့ၣ်နီၤ က့ၤကၠီဝဲဒၣ်အဖိဒိၣ်ခွါလီၤနီၤ. ဒီးအဖိဒိၣ်ခွါန့ၣ်န့ၣ် ဘၣ်တၢ်ယုၢ်န့ၢ်ဝဲဒၣ်မံၤလၢဖးဝံလဲ, ဒီးဖးဝံလဲတဂၤအံၤဒ်နီၤ ဘၣ်တၢ်အဲၣ်အီၤလၢအဖါတံၢ်ဖုမိၢ်ဟဲဒိၣ်မးလီၤနီၤ. ဒီးတၢ်လၢဖုမိၢ်ဟဲနီၤ ပှၤ တုၤမ့ၢ်လၢထံၣ်ထီၣ်ဝဲဒၣ်ဖိဒိၣ်ခွါဖးဝံလဲတဂၤဘျီန့ၣ် ပှၤအဲၣ်ဝဲပုၢ်ဝဲကၠီဝဲတဲဝဲဒၣ်တနံၤတနံၤန့ၣ် မ့ၢ်တဲလၢအဖုၣ်န့ၣ်နီၤ တုၤမ့ၢ်လၢအဖိဒိၣ်ခွါနာ်က့န့ၣ် ဖိသၣ်ခွါပျိၢ်ဖိထီၣ်ဘျီန့ၣ်နီၤ မ့မ့ၢ်လၢဖုမိၢ်ဟဲန့ၣ် အဝဲညါပှၢ်ထီၣ်တစဲးလံ ဖဲန့ၣ်ဆၢကတီၢ်န့ၣ် ပှၤ ဘၣ်ဃးလၢဖုမိၢ်ဟဲန့ၣ်နီၤ တဟံးဖိဟံးမါဘၣ်စဲလီၤပှၤန့ၣ် တလီၢ်ကီဖိတလီၢ်ကီမါဘၣ်နီၤ အဝဲဒၣ်န့ၣ်ဒုးအိၣ်ဖိသၣ်ခွါပှၢ်လီၤနၤ. ဒီးတဲဝဲဒၣ်လၢအဖိဒိၣ်ခွါဖးဝံလဲန့ၣ်နီၤ ပှၤမ့ၢ်ဘၣ်ဃးလၢအဖိဒိၣ်ခွါဖးဝံလဲတဂၤန့ၣ်ဒုး တမျိုးယဲအဝဲဒၣ်န့ၣ်န့ၣ် ဘၣ်ဃးလၢပြိတပၤဧၢနီၤ တဲဝဲအူဂ့ၤအီဂ့ၤတဲဂ့ၤတၢ်ဒုး ဘၣ်ဃးလၢဖးဝံလဲဂၤန့ၣ် ပှၤမၤဟးဒီးအဖါတံၢ်န့ၣ်နီၤ မ့ၢ်လဲၤလၢပှၤသဝီတဖျၢၣ်တဖျၢၣ်န့ၣ် မၤဟးဒီးဝဲဒၣ်ဒီးဖုမိၢ်ဟဲန့ၣ်နီၤ. မ့မ့ၢ်လၢအဖိဒိၣ်ခွါဖးဝံလဲမ့ၢ်ဝၢ်ထီၣ်ပှၤဟံၣ်န့ၣ်နီၤ မ့ၢ်လဲၤပြိဘၣ်တၢ်လၢပှၤဟံၣ်န့ၣ်နီၤ ပှၤဘၣ်လဲၤလၢဃုာ်လၢသံၣ်ဧါ ပှၤဘၣ်လဲၤဖဲလဲၣ်ဖဲလဲၣ်ဖဲလဲၣ်န့ၣ်နီၤ ပှၤလဲၤတမုာ်က့ၤတမုာ်နီတဂၤလၢၤဘၣ်နၤ. မ့ၢ်ဘၣ်ဃးလၢတဲဝဲဒၣ် ဖးဝံလဲတဂၤန့ၣ် အအူဂ့ၤအီဂ့ၤနၤဧၢနီၤ ပြိဖးညါန့ၣ် တဲဝဲဒၣ် ပှၤမုၢ်လံၤမုၢ်ကွၢ်ပှၢ်သ့ၣ်တဖၣ်န့ၣ် ကွၢ်တပှၢ်န့ၣ် ကွၢ်တပှၢ်တၢၢ်န့ၣ် မဲာ်သၣ်ချံကျိၣ်ထီ တဘံၣ်ဆံးအမဲာ်လၢၤဘၣ် တဲဝဲဒၣ်. ဒီးမ့ၢ်ဘၣ်တဲလၢပှၤဖိဒံဖိသၣ်သ့ၣ်တဖၣ်နာ်က့နီၤ လူၤပိာ်အခံန့ၣ် ပီၤပီၤနၤ. ပှၤတုၤမ့ၢ်လၢတၢ်ဒီဖိဒိၣ်ဖါတံၢ်ခံဂၤပိာ်ထီၣ်လိာ်သးခံဘျီန့ၣ်နီၤ ပှၤမ့ၢ်ဘၣ်တဲသဝီသ့ၣ်တဖၣ်န့ၣ်ဒုးပှၤမံၤကၠီၣ်န့ၣ်နီၤ ပှၤဖုမိၢ်ဟဲမ့ၢ်ပၢၢ်ထီၣ်မ့ၢ်ဂ့ၤ တဲဝဲဒၣ် ဖးဝံလဲမ့ၢ်ပၢၢ်ထီၣ်န့ၣ်ဒီး ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်လဲၤလၢခုးလၢသံၣ်ထီၣ်န့ၣ် ဘၣ်လဲၤဆိလီၤတဲဝဲ မ့ၢ်တလဲၤဆိဘၣ်န့ၣ်နီၤ ကဲဘိးထီလၢာ်တဲဝဲဒၣ်. ဘုတဲဝဲဒၣ်လၢပှၤကယီၢ်ဘုဒၣ်လဲာ်န့ၣ် မ့ၢ်နၢ်ဟူထီၣ်ဝဲဒၣ်လၢဖးဝံလဲတဂၤမ့ၢ်တဲထီၣ်ဒၣ်န့ၣ်နီၤ လဲၤကနၣ်ဝဲဒၣ်ဖးဝံလဲန့ၣ် တဲဒၣ်ပီၤပီၤတကးဘၣ် မ့ၢ်ဘၣ်ဃးလၢ ဘုလၢဆၢၣ်ပူၤလၢပှၤယီၢ်ဝဲသ့ၣ်တဖၣ်န့ၣ်နီၤ ထီၣ်အဆီအမ့ၢ်တၢ်လဲၤအီၣ်လဲၤအီဝဲဒၣ်လၢာ် ပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ် ဆိၣ်တၢ်ထုတၢ်ဒိၣ်မးလၢဝဲဒၣ်လၢဖးဝံလဲတဂၤအဃိန့ၣ်နီၤ. ဒီးတယံာ်တမီၢ်ဘၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖုမိၢ်ဟဲန့ၣ်နီၤ အဝဲဒၣ်န့ၣ်တုၤမ့ၢ်လၢ ဟဲက့ၤလၢအဖိဒိၣ်အိၣ်ဘျီန့ၣ်နီၤ တလဲၤလီၤလၢသုးမုၢ်သံၣ်ဘိအကျါလၢၤဘၣ်နီၤ. အဝဲဒ်သိးလၢဟဲက့ၤထီၣ်ဝဲလၢအဒူအသဝီဘျီန့ၣ်နီၤ တမၤဃုအသးလၢသုးမုၢ်သံၣ်ဘိလၢၤဘၣ်. ဒီးမ့မ့ၢ်လၢတဲဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် သုးခိၣ်သုးနၢ်နာ်က့န့ၣ် ပှၤမၢလီၤက့ၤဝဲဒၣ်ဘၣ်ဃးလၢ ဖုမိၢ်ဟဲတဂၤအံၤလီၤနီၤ. ဖုမိၢ်ဟဲနာ်က့တုၤမ့ၢ်လၢအဝဲဟဲက့ၤလၢအဖိဒိၣ်အိၣ်ဘျီန့ၣ်နီၤ အဝဲဒၣ်န့ၣ်တလဲၤလီၤလၢသုးမုၢ်သံၣ်ဘိကျါလၢၤဘၣ်နၤ ဖဲန့ၣ်ဆၢကတီၢ်န့ၣ်နီၤ. ပှၤဆိကမိၣ်ဝဲဒၣ်လၢအသးနီၤ ပှၤကဘၣ်ကူၣ်ထီၣ်ကျဲတမံၤမံၤနၤဧၢနီၤ. ဒ်သိးလၢကလုၢ်အီၣ်ဖိဒိၣ်ကၢ်လံၤမ့ၢ်ဂ့ၤ ကလုၢ်အီၣ်မိၢ်ပၢ်ကန့ၢ်အဂီၢ်ဒုနီၤ ကဘၣ်ကူၣ်ထီၣ်ကျဲတမံၤမံၤနီၤ. ဖုမိၢ်ဟဲဒီးတဲဝဲဒၣ်ဒီးဖိဒိၣ်ခွါဖးဝံလဲခံဂၤန့ၣ် ပှၤဘၣ်န့ၣ်ဒၣ်ဖိဒိၣ်ခွါဖးဝံလဲန့ၣ် အဖိသၣ်ခွါထီၣ်လံနီၤ တဘျီညါန့ၣ်န့ၣ်. ဒီးဖုမိၢ်ဟဲနာ်က့ဒီး အဝဲညါပှၢ်ဒိၣ်ထီၣ်ဒီးကဲန့ၣ်ဘျီန့ၣ် တုၤလၢအဖိဒိၣ်ခွါဖိသၣ်ခွါလီၤဒီး အဝဲဒၣ်တၢ်ကၠီပှၢ်လံဒီးတဘျီညါန့ၣ် ပိာ်လိာ်သးခံခံဂၤန့ၣ်နီၤ လဲၤဝဲဒၣ်ဆူ တဲဝဲဒၣ်တလၢၤကျါမ့ၢ်ဂ့ၤ လၢပယီၤကျါမ့ၢ်ဂ့ၤနီၤ တပာ်သးဒ်သိးလၢသုးမုၢ်သံၣ်ဘိဘၣ်ဝဲနၤ အဝဲသ့ၣ်န့ၣ်ဒုး ဟးဒ်သိးပှၤကမျၢၢ်အသိးန့ၣ်နီၤ ပှၤတမၤဆူးမၤဆဲးအီၤယံၣ်ဘၣ်နၤ တဲဝဲဒၣ်ဖဲန့ၣ်န့ၣ်. ဖုမိၢ်ဟဲန့ၣ်နီၤ ဝၢ်လီၤဆူ တဲဝဲဒၣ်တလၢၤကျါမ့ၢ် ဝၢ်လီၤဆူပယီၤကျါမ့ၢ်ဂ့ၤန့ၣ်နီၤ ပှၤမ့ၢ်ဘၣ်ဃးလၢအဖိဒိၣ်ခွါဖးဝံလဲတဂၤန့ၣ်ဒီး ပြိတပှၢ်တၢၢ်န့ၣ်နီၤ တဲဝဲဒၣ် ဘၣ်ဃးလၢလဲၤပြိလၢတလၢၤကျါမ့ၢ်ဂ့ၤ ပယီၤကျါမ့ၢ်ဂ့ၤနီၤ ဝၢ်လီၤလၢပှၤဆဲပူၤမ့ၢ်ဂ့ၤ လဲၤပြိတပှၢ်တၢၢ်န့ၣ်နီၤ ပှၤမဲာ်သၣ်ချံကျိၣ်ထီ ကိးဒံနီၢ်ဒဲးန့ၣ် အီၣ်ဖးညါန့ၣ် အီၣ်တကဲ အီၣ်တကီ အီၣ်တူမုၢ် အီၣ်တူဘီ ဟုၣ်ဘၣ်ဒံးတဲဝဲ ဘၣ်ဃးလၢဖးဝံလဲတဂၤန့ၣ် ဖျဲးတပှၢ်တၢၢ်န့ၣ်နီၤ ဟု ဟုၣ်ပယီၤကျိၣ်ပယီၤစ့နာ်က့သ့ၣ်န့ၣ်နီၤ, ပယီၤသ့ၣ်တဖၣ်န့ၣ် လီၤဂာ်ဒ်သိးလၢတၢ်သူၣ်မုာ်သးမံ တၢ်သူၣ်ခုသးခုဘၣ်လီၤနၤ. ပှၤဘၣ်ဃးလၢဖးဝံလဲၣ်န့ၣ်နီၤ, အဝဲဒၣ်န့ၣ်ဒုး အတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ်နၢ်ဟဲန့ၢ်တကွဲးနၤ, လၢအူပြိန့ၢ်နၤဧၢနီၤ အဝဲဒၣ်န့ၣ်န့ၣ် ဒီးလဲၤလီၤလၢပှၤသိးပှၤကျါယံာ်ထီၣ်ယံာ်ထီၣ်ဘျီန့ၣ် ဘၣ်ဃးလၢဖုမိၢ်ဟဲနီၤ, တဲဝဲဒၣ်အဝဲဒၣ်န့ၣ်နီၤ, တမ့ၢ်လၢဝၢ်လီၤလၢပယီၤကျါမ့ၢ်ဂ့ၤ, တဲဝဲတလၢၤကျါမ့ၢ်ဂ့ၤလၢ ပှၤလၢကလုာ်ဂၤသ့ၣ်တဖၣ် မ့တမ့ၢ်ပပှၤကညီသ့ၣ်တဖၣ်အကျါဘၣ်န့ၣ်နီၤ, အဝဲန့ၣ်ဒုး ဘၣ်ဃးလၢပှၤကျိၣ်ပှၤစ့မ့ၢ်ဂ့ၤနီၤ, အဖိဒိၣ်မုၣ်ခီပြိန့ၣ်နီၤ, အဝဲန့ၣ်ဒုးလဲၤခီဟုၣ်ပှၤစ့လီၤနၤ. ပှၤတုၤမ့ၢ်လၢကျိၣ်အိၣ်စ့အိၣ်ထီၣ်ကယီကယီဘျီန့ၣ်နီၤ, ဖုမိၢ်ဟဲန့ၣ်ကွၢ်လီၤဝဲဒၣ်အဖိဒိၣ်ခွါ ဖးဝံလဲၣ်န့ၣ် တဲဝဲဒၣ်ဒ်နီၤ, ဖိဒိၣ်ခွါဧၢနီၤ, ပဟဲဟုၣ်ပယီၤစ့ ပဟဲဟုၣ်ဝဲဒၣ်ပှၤစ့ဒုးန့ၢ်ဖးအါလံနီၤ. အဃိန့ၣ်ဒုး နၤဒီးယၤခံဂၤဒုး ပကဘၣ်မၤက့ၤယၤလဲၣ်, ပကဘၣ်ဖျိးထီၣ်လၢယိၤကီၢ်တကပၤမ့ၢ် ပကဘၣ်လဲၤဖျိးလၢလီကီၢ်တကပၤလဲၣ်နီၤ. ပှၤဒီးဖိဒိၣ်ဖါတံၢ်ခံဂၤန့ၣ်ဒုး ပီလိာ်သးခံဘုးတၢ်တဲဝဲဒၣ် မုာ်လိာ်သးဒိၣ်မး. မ့ၢ်ဘၣ်ဃးလၢအဖိဒိၣ်ခွါန့ၣ် ခီပြိနၤ, မ့ၢ်ဘၣ်ဃးလၢအဖါတံၢ်န့ၣ် ခီဟုၣ်တၢ်နၤဧၢနီၤ, ဘၣ်ဃးလၢဖုမိၢ်ဟဲန့ၣ် ဟုၣ်တၢ်ဒုးတကဘုးဘၣ်တဲဝဲဒၣ်ပှၤဖးန့ၣ်ဒုး မ့မ့ၢ်လၢဖိဒိၣ်ခွါဖးဝံလဲၣ်ဒၣ်န့ၣ်ဒၣ်ပြိနာ်က့န့ၣ် တဲဝဲဒၣ် တကဘုးဘၣ်တဲဝဲ, ပြိတပှၢ်တီၢ်ဒီး ပှၤမဲာ်သၣ်ချံကျိၣ်ထီဒၣ်လဲာ်လၢပှၤဒီးအဲၣ်ဒိးဘံၣ်ဆံးပှၤမဲာ်သၣ်ချံလၢၤဘၣ်နီၤ. ပှၤဖဲန့ၣ်ဘျီဒီဖိဒိၣ်ဖါတံၢ်ခံဂၤန့ၣ်ဒုးကွၢ်လိာ်သးမဲာ်န့ၣ်နီၤ, ပှၤကအဲၣ်ဒိးလဲၤဆူတၢ်လီၢ်ဂၤလီၤနၤ. တုၤမ့ၢ်လၢတဲဝဲဒၣ် ဖုမိၢ်ဟဲဒၣ်ဝဲဒၣ် အဖိဒိၣ်ခွါဖးဝံလဲၣ် လဲၤပှၤသဝီတဖျၢၣ်မ့ၢ်ပူၤတဖျၢၣ်လီၤန့ၣ်နီၤ, ပှၤ ဘၣ်ဃးလၢဆဲးကစၢ်မ့ၢ်ဂ့ၤ တဲဝဲဒၣ် ဘၣ်ဃးလၢပှၤဟံၣ်ကစၢ်လၢအိၣ်ဒီးကျိၣ်ဒီးစ့သ့ၣ်တဖၣ်န့ၣ်ဒုးန့ၣ် ကတၢၢ်ထီၣ်ပှီၤပှီၤန့ၣ်, ပှၤ မ့ၢ်န့ၣ်တကျးဒုးန့ၣ် လူၤဃုက့ၤဝဲဒၣ်ဘၣ်ဃးလၢ ပှၤခံဂၤလီၤနီၤ, ဖုမိၢ်ဟဲဒီးဖးဝံလဲၣ်ခံဂၤန့ၣ်လီၤတဲဝဲ. နာ်က့န့ၣ်နီၤ တုၤလၢပှၤလူၤဃုဘျီန့ၣ်နီၤ အဝဲသ့ၣ်ခံဂၤန့ၣ်ဖျိတဘိလံဘၣ်တဲဝဲ. လဲၤတၢ်န့ၣ်နီၤ လဲၤလၢပယီၤကျါ လဲၤလၢတလၢၤကျါဝံၤဘျီန့ၣ်နီၤ, ပှၤ ဘၣ်ဃးဝဲဒၣ်ဖဲန့ၣ်ဆၢကတီၢ်နာ်က့နီၤ တမျိးတမျာ်သ့ၣ်အိၣ်က့ၤ တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ဘၣ်ဃးလၢတမျာ်သ့ၣ်တဖၣ်န့ၣ်နီၤ အၢသံလိၣ်သံယ့ၢ်လီၤ. တမျာ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အါတက့ၢ်လၢတဲဝဲဒၣ် သူကသံၣ်သူကသီသ့ၣ်လီၤနီၤ. စှၤကတၢၢ်ဒုး တစဲးတမှဲးဒုး အါတက့ၢ်လၢပၣ်ဃုာ်လီၤ ဖဲန့ၣ်ဆၢကတီၢ်န့ၣ်. ဒီးတမျာ်သ့ၣ်တဖၣ်န့ၣ် အါဒိၣ်မးနၤ ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲန့ၣ် ဖုမိၢ်ဟဲဒီးအဝဲအဖိဒိၣ်ခွါဖးဝံလဲၣ်ခံဂၤန့ၣ် လဲၤ တဲဝဲဒၣ်လဲၤလဲၤလဲၤ ဒွးအဝဲသ့ၣ်န့ၣ် အခိၣ်န့ၣ်ထိလီၤကဒါဝဲဒၣ်ခိၣ်န့ၣ်ဆူယိၤကီၢ်တကပၤနီၤ. ဒီးတၢ်ဒီဖိဒိၣ်ဖါတံၢ်ခံဂၤန့ၣ်နီၤ တုၤမ့ၢ်လၢအထိလီၤအခိၣ်ဒွးလၢကလဲၤဝဲဒၣ်ဆူယိၤကီၢ်တကပၤန့ၣ်နီၤ ကဘၣ်လဲၤခီဖျိဝဲဒၣ်လၢကျဲန့ၣ် သဝီသ့ၣ်တဖၣ်န့ၣ်ဒီဒူၣ်ဒံးညါ. အဃိန့ၣ်နီၤ ဒီဖိဒိၣ်ဖါတံၢ်ခံဂၤန့ၣ် လဲၤလၢကျဲဆၢကတီၢ်န့ၣ် လဲၤမံဝဲဒၣ်လၢသဝီတဖျၢၣ်နီၤ. တုၤမ့ၢ်လၢလဲၤမံလၢသဝီတဖျၢၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖးဝံလဲၣ်တၢ်န့ၣ် ပှၤအဝဲပြိန့ၢ်နၤဧၢနီၤ. ဟးပြိန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဒီးသဝီတဖျၢၣ်န့ၣ်နီၤ ပှၤဘၣ်ဃးလၢပှၤဟဲပှၤပြိဂ့ၤ ပှၤအူဂ့ၤ ပှၤအီၣ်ဂ့ၤန့ၣ်နီၤ သဝီတဖျၢၣ်န့ၣ်န့ၣ် အိၣ်စ့ၢ်ကီးဒီးပှၤသ့ပှၤဘၣ် ဘၣ်ဃးလၢကသံၣ်ကသီန့ၣ် အိၣ်ဖဲန့ၣ်တဒၢးခံဒၢး အဝဲဘၣ်ဃးလၢပှၤမံၤဒိၣ်သၣ်သွါန့ၣ် အိၣ်ဖဲတၢ်လီၢ်တတီၤဖဲန့ၣ်က့နီၤ. သဝီတဖျၢၣ်န့ၣ်အပူၤန့ၣ်နီၤ အိၣ်စ့ၢ်ကီးဒီးပှၤလၢအသ့ဘၣ်အိၣ်ဖဲန့ၣ်တဖှဲးနၤ. ပှၤတုၤမ့ၢ်လၢဟါလီၤခီဘျီန့ၣ်နီၤ တုၤမ့ၢ်လၢဖးဝံလဲၣ်လဲၤအီၣ်မ့ၤလၢပှၤဟံၣ်ဝံၤဟဲက့ၤဘျီန့ၣ်နီၤ ပှၤတူၢ်ဝဲတပ့ၢ်မၤဝဲတပ့ၢ်လၢၤဘၣ်နၤ. ဖဲမ့ၢ်န့ၣ် ကွၢ်လီၤဝဲဒၣ်ဘၣ်ဃးလၢအဖါတံၢ်ဖုမိၢ်ဟဲမ့ၢ်တဲဝဲဒၣ်တံၢ်ဧၢနီၤ, တၢ်နံၤညါဒုးယအီၣ်မ့ၤဒုးလီၤဆီနၤ. အဃိန့ၣ်ဒုးနီၤ တၢ်တဟါညါဒုးယမၤတပ့ၢ်လၢၤဘၣ်နီၤ. အဃိန့ၣ်ဒုးဝံသးစူၤ နပလၢၢ်ကွၢ်န့ၢ်စးကွၢ်ယၤယဟုးဖၢတဖျၢၣ်အပူၤနၤ. ဖဲမ့ၢ်န့ၣ် ဖုမိၢ်ဟဲန့ၣ် ပလၢၢ်လီၤထံကီၢ်န့ၣ် တဲဝဲဒၣ်အ့ကစၢ်ဧၢနီၤ, ဖိဒိၣ်ခွါနဒၣ်အံၤဒုး နဖၢဖျၢၣ်ပူၤတၢ်အိၣ်န့ၣ်ထံနီၣ်တၢၤလဲၤလဲၤဒီး နဒၣ်အံၤနီၣ်တၢၤနီၣ်ဒိကွၢ်နၢ်အိၣ်ဃုာ်လၢနဖၢပူၤလၢကၠီမၢနၤအံၤ. ကစၢ်ဧၢ ဖးဝံလဲၣ်ရၤဒုးန့ၣ် တၢ်ဒိၣ်ထီၣ်သီဒီးဖိသၣ်ခွါဒိၣ်ထီၣ်သီန့ၣ် တၢ်သူၣ်ပျံၤသးဖုးတၢ်နၤဧၢ, ကွၢ်ထီၣ်ဝဲဒၣ်ဘၣ်ဃးလၢဖါတံၢ်ဖုမိၢ်ဟဲမ့ၢ်တဲဝဲဒၣ်ဒ်နၤ တံၢ်ဧၢနီၤ, အဝဲဒုးဝံသးစူၤလီၤ. မၤစၢၤယၤမ့ၢ်သ့ဒုးမၤစၢၤယၤက့ၤနီၤ, နမၤစၢၤယၤမ့ၢ်တသ့ဘၣ်ဒုး ယၤဒုးယကသံဝဲသုနၤ, လၢတဖုလဲၤဘၣ်ကံၣ်ဒုးဝါနီတထံၣ်ဒံးဒီးလၢဒုး တညီလၢၤဘၣ်နၤ. အဃိန့ၣ်ဒုးနီၤ တံၢ်ဧၢနီၤ ဝံသးစူၤမၤစၢၤယၤမ့ၢ်သ့မၤစၢၤယၤက့ၤနီၤ. မ့မ့ၢ်လၢဖုမိၢ်ဟဲန့ၣ်နီၤ အဝဲဒၣ်န့ၣ်ဒုးဘၣ်ဃးလၢတၢ်တကပၤန့ၣ်ဒုးတကျၢၤတခီဘၣ်နၤ. နာ်က့န့ၣ်နီၤ ဖုမိၢ်ဟဲန့ၣ် တၢ်တဟါန့ၣ်ဒုး ဖုမိၢ်ဟဲန့ၣ်လၢသဝီပူၤန့ၣ် ကယဲၢ်မ့ၢ်သဝီဖိမ့ၢ်ဂ့ၤ ဟံၣ်ခိၣ်ပှဲၤဖျၢၣ်လဲၣ်, ဟံၣ်ခိၣ်အအိၣ် ကအိၣ်လၢဟံၣ်ခိၣ် 80 90 ညါဒ်သိး အဝဲသဝီတဖျၢၣ်န့ၣ်န့ၣ် ပှၤဖုမိၢ်ဟဲန့ၣ်နီၤ ကိးပသူထီၣ်လၢအကလုၢ်ဖးဒိၣ်န့ၣ် တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ်ဘၣ်လၢမုၢ်ဟါလီၤဝဲဒၣ်, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ပျံၤတၢ်ဖုးတၢ်လၢာ်နၤ, တုၤမ့ၢ်လၢဖုမိၢ်ဟဲကိးပသူထီၣ်ဘျီန့ၣ်နီၤ, ဖုမိၢ်ဟဲတဲဝဲဒၣ်ဒ်နၤ တလိၣ်ဘၣ်နီၤ, သုဒူသဝီတသဝီအံၤနီၤ, သုခီလဲဒီးယဖိဒိၣ်ခွါအသးသမူတဖျၢၣ်ခီလဲမ့ၢ်ကဲန့ၣ်နီၤ, ခီလဲတဲဝဲ. ပှၤဖုမိၢ်ဟဲတီၢ်လီၤတထံၣ် ပှၤဘှ့ၣ်တစဲးဖိနၤ, နာ်က့ပှၤသီဒ်လၢကျီလၢကျါလၢဟံၣ်ကပီၤကပၤန့ၣ် ပှၤတဲသကိးနံၤ ပှၤတဲနံၤသကိး ပှၤအီၣ်မ့ၤအီထံ တဲပိၢ်တဲအါ တဲလိာ်သးတၢ်သီ, ပဲာ်တဲာ်ပာ်တၢ်အီၣ်တဘျုးတၢ်ယါသီၣ်ကလါနံၤဝဲပျီကဒီးသီဒ်နၤ. ဖဲန့ၣ်ဆၢကတီၢ်န့ၣ်နီၤ, ဖုမိၢ်ဟဲန့ၣ် ကိးသူထီၣ်ဒီးလၢအကလုၢ်ဖးဒိၣ်လၢဟံၣ်တဖျၢၣ်န့ၣ်အပူၤန့ၣ်, ကိးပသူထီၣ်န့ၣ်မ့ၢ်ကိးပသူဖိ ကိးပသူကဲလၢၤဘၣ်နၤ. သဝီတဖျၢၣ်အံၤ ဒူဖိသဝီဖိကိးဒံနီၢ်ဒဲးနၤ, သုကခီလဲ သုသးသမူဒီသဝီဒီးယဖိဒိၣ်ခွါသးသမူတဖျၢၣ်နၤ, မတၤလၢနၢ်ဟူလဲၣ်နၤ, ကနၣ်မ့ၢ်ထံ ကနၣ်မ့ၢ်ထံ. ပှၤဖဲမ့ၢ်နီၤ, သဝီတဖျၢၣ်န့ၣ်ဒုး ပှၤကလုၢ်သီၣ်ဘှ့ၣ်လီၤဒီးတစဲးလံနီၤ, တၢ်သီၣ်တၢ်သဲနာ်က့ဒုး သီၣ်တဒိၣ်သီၣ်တထီလၢၤဘၣ်နၤ, သီၣ်ဆံးလီၤတစဲး, တၢ်ဘှ့ၣ်ထီၣ်ဒိၣ်ထီၣ်တစဲးနီၤ. တကၠိၢ်ဖိလဲၣ် ဖုမိၢ်ဟဲကိးပှဲၤထီၣ်သၢဝီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် တၢ်ဘှ့ၣ်ကၠီသဝီတဖျၢၣ်န့ၣ်အပူၤန့ၣ်, ဖုမိၢ်ဟဲကွၢ်လီၤဝဲဒၣ်ဖိဒိၣ်ခွါဖးဝံၤလဲၤမဲာ် တဲဝဲဒၣ် ဖိဒိၣ်ခွါ, နလဲၤအူပြိဖဲမုၢ်ကၢဖဲလဲၣ်နီၤ, နလဲၤအီၣ်မ့ၤလၢမတၤဟံၣ်လဲၣ်နီၤ, လဲၤစၢၤဖါတံၢ်ဒံး ဖါတံၢ်ကလဲၤဒံးနၤ. ပှၤ ဘၣ်ဃးလၢတဲဝဲဒၣ် ဖုမိၢ်ဟဲဒီးဖးဝံၤလဲၤအိၣ်ဖဲဟံၣ်တဖျၢၣ်န့ၣ်အပူၤန့ၣ်နီၤ, ဟံၣ်တဖျၢၣ်န့ၣ်န့ၣ် ပှၤအဝဲသ့ၣ်တဖၣ်န့ၣ်ဒုးပိာ်ထီၣ်ဝဲဒၣ်ဘၣ်ဃးလၢဖုမိၢ်ဟဲခံတဲဝဲဒၣ်ဒ်အံၤနီၤ, ဖိဒိၣ်ခွါသ့ၣ်ဧၢနီၤ, ဖိဒိၣ်ခွါသ့ၣ်, ဖါတံၢ်ကလဲၤပျးယၤသုနၤ, နဖိဒိၣ်ခွါလဲၤအီၣ်မ့ၤဒုးကဘၣ်မ့ၢ်ဖဲလဲၤအီၣ်မ့ၤဖဲပှၤဟံၣ်တဖျၢၣ်န့ၣ်လီၤနီၤ, ဒီးဘၣ်ဃးဝဲဒၣ်လၢဖးဝံၤလဲၤနာ်က့လဲၤအီၣ်မ့ၤဖဲဖါတံၢ်ဟံၣ်တဖျၢၣ်န့ၣ်နၤ. ဖဲဖါတံၢ်ဟံၣ်တဖျၢၣ်န့ၣ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီး တဲဝဲဒၣ်ဖုသးပှၢ်ဖဲန့ၣ်တဂၤနၤဧၢနီၤ, ဖုသးပှၢ်တဂၤန့ၣ်ဒုး သးပှၢ်လံနီၤ, တသီၣ်တသဲဘၣ်ကစုဒု ဖိတသီၣ်တသဲဘၣ်တပိၢ်အါတတဲအါတၢ်ဘၣ်နီၤ, အဝဲဒၣ်န့ၣ်ဒုး နာ်က့န့ၣ်နီၤ တမ့ၢ်ပှၤလၢအသူၣ်ဂ့ၤအသးဝါဘၣ်နၤ, မ့ၢ်ပှၤလၢသူၣ်အၢသးခံးဒီးကူၣ်သံကူၣ်ဟါမၢ်ကူၣ်အၢကူၣ်သီပှၤလၢမ့ၢ်ဟဲလၢအဒူအသဝီသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢဖုမိၢ်ဟဲဒီးအဒီးကွဲထီၣ်ဒီးအဖိဒိၣ်ခွါဖးဝံၤလဲၤဒီး အဝဲဟဲမံဝဲဒၣ်လၢဟံၣ်တဖျၢၣ်န့ၣ် ဟံၣ်ကစၢ်တဂၤန့ၣ် ပိာ်ထီၣ်ခံဘျီနီၤ, လဲၤဝဲဒၣ်ဆူဟံၣ်တဖျၢၣ်ဃီလၢဖးဝံၤလဲၤလဲၤအီၣ်မ့ၤဟံၣ်တဖျၢၣ်န့ၣ်လီၤနီၤ. ဒီးတုၤမ့ၢ်လၢတၢ်ဒီဖိဒိၣ်ဖါတံၢ်ခံဂၤသၢဂၤန့ၣ် လဲၤတုၤဝဲဒၣ်ဖဲဟံၣ်တဖျၢၣ်န့ၣ်ဘျီနီၤ, ဟံၣ်ကစၢ်န့ၣ်နီၤ ပ့ၤတံၢ်တြဲၤလီၤဖဲန့ၣ်န့ၣ် ဒီးပှၤနၤ ဘၣ်ဃးလၢဖးဝံၤလဲၤဒုးန့ၣ် ကွၢ်ထီၣ်ဖါတံၢ်ဖုမိၢ်ဟဲမဲာ်တဲဝဲဒၣ် တံၢ်ဧၢနီၤ, ဟံၣ်တဖျၢၣ်လီၤ ယဟဲအီၣ်မ့ၤဖဲမုၢ်ကၢဖဲဟံၣ်တဖျၢၣ်လီၤနီၤ, အိၣ်ဒီးဖုသးပှၢ်တဂၤ ကွၢ်ယၤမုၢ်ကၢတဘျီတဘျီန့ၣ်. ဒီးဖဲန့ၣ်ဘျီနီၤ ပှၤဖးဝံၤလဲၤန့ၣ်ဒုး ဟုးဖၢဆါမၤတပ့ၢ်လၢၤဘၣ်နၤ, တူၢ်ဝဲတပ့ၢ် တူၢ်ဝဲတပီလၢၤဘၣ်ဘျီန့ၣ်နီၤ, ဒီးပှၤဟံၣ်တဖျၢၣ်န့ၣ် နာ်က့ပှၤပ့ၤတံၢ်ဘၣ်တြဲၤဒီး တဲဝဲဒၣ်လၢဟံၣ်တဖျၢၣ်န့ၣ်အပူၤန့ၣ်နီၤ, ပှၤပဒိးတၢ်သီၣ်ပၠး ပတဲာ်ပတာ်ပတူာ်ပတာ်ဖဲန့ၣ်တပျၢ်ဖိန့ၣ်နီၤ, ဖုမိၢ်ဟဲနာ်က့ဒွးလံ ယဖိဒိၣ်ခွါဒုး ယမ့ၢ်တကူၣ်ထီၣ်ကျဲလၢသီတဘိဘၣ်ဒုးနီၤ, အဝဲယဖိဒိၣ်ခွါဖးဝံၤလဲၤဒုးကသံလီၤနၤ. ဖဲလီၤဖုမိၢ်ဟဲနၤကျီဝဲဒၣ်ပှၤဃီန့ၣ် တဲဝဲဒၣ် ချီခါချီခါ ကျီဝဲဒၣ်ပှၤဟံၣ်ထူၣ်န့ၣ် ကါဒၣ်နွံထူၣ်တကၠိၢ်ဖိန့ၣ်နီၤ, ဟံၣ်တဖျၢၣ်န့ၣ်လီၤပှီၤတက့ၢ်နၤ. လၢလီၤပှီၤတက့ၢ်နီၤ ပှၤဘၣ်ဃးလၢဖုသးပှၢ်န့ၣ် အလံၤဖိမ့ၢ်ဂ့ၤတဲဝဲ အလံၤမုၣ်မ့ၢ်ဂ့ၤ, အဖိဒိၣ်မုၣ်မ့ၢ်ဂ့ၤ, အမါမ့ၢ်ဂ့ၤတဲဝဲ, ဟဲက့ၤစံၣ်လီၤလၢဒီးခီၣ်ထံးပှီၢ်န့ၣ်တဲဝဲဒၣ် မ့မ့ၢ်လၢဖုသးပှၢ်န့ၣ်နီၤ အိၣ်ဃိဒိဃဲလၢဟံၣ်ပူၤဒံးလီၤနၤ. တကၠိၢ်ဖိလီၤန့ၣ်နီၤ ဖုမိၢ်ဟဲန့ၣ်နီၤ ဖီၣ်ထီၣ်ဝဲဒၣ်ဘၣ်ဃးလၢဖုသးပှၢ်န့ၣ်အဖိမုၣ်န့ၣ်, ပှၤ ဖုမိၢ်ဟဲတဲဝဲဒၣ်ဒ်နၤ, ဝဲဒုးနီၤ တခီတဂၤလီၤ, တကးဒံးဘၣ်န့ၣ်နီၤ နဟံၣ်ဖိဃီဖိနလံၤဖိဒူၣ်အံၤဒုးန့ၣ် ကသံလၢကၠီ, တကးဒံးဘၣ်သဝီတဖျၢၣ်န့ၣ် ကသံဒီသဝီမတိၢ်ကီၢ်ဒီးယၤဒုးန့ၣ် နတနၢ်ဟူဘၣ်ဒံးဘၣ်ဝဲဒၣ်လၢ မိၢ်ဟဲမိၢ်ဟဲအမံၤန့ၣ် နတနၢ်ဟူဘၣ်ဒံးဘၣ်ဝဲဒၣ်အံၤန့ၣ်. အဃိန့ၣ်ဒုးနီၤ နစါဝဲယဖိဒိၣ်ခွါအံၤနီၤ မၤလီၤမၢ်ဝံၤတဘျီဃီနီၤ ဘၣ်ဃးလၢတဘံၣ်လီခီ နီၢ်မုၢ်နီၢ်တၢၤ နီၢ်မုၢ်နီၢ်ဒိကွၢ်အိၣ်လၢ ယဖိဒိၣ်ခွါဟုးဖၢပူၤသ့ၣ်တဖၣ်န့ၣ်နီၤ နမ့ၢ်တမၤလီၤမၢ်ဘၣ်ခဲဘၣ်ဒုးန့ၣ်နီၤ နၤအံၤဒုးနဖိမုၣ်နာ်က့ကသံဒီးနကစၢ်ကသံ သုကသံဒီသဝီနၤ. ဝ့ၢ်ဖုသးပှၢ်န့ၣ် ကၠီၣ်ထံဝဲသုနီၤ, တကၠိၢ်ဖိန့ၣ်နီၤ ဖုသးပှၢ်န့ၣ်ထုးထီၣ်ထံတခွးန့ၣ် လူၤဃီၤဝဲဒၣ်ဆူဖုမိၢ်ဟဲအိၣ်နၤတဲဝဲ. ထံတခွးန့ၣ်ဘၣ်ဒၣ်ဖုမိၢ် ဘၣ်လၢဖုမိၢ်ဟဲဘျီနီၤ ဖုမိၢ်ဟဲနာ်က့ဒုးန့ၣ် တဲဝဲဒၣ် နကွၢ်န့ၣ်ပ့ၢ်ထီၣ်ညါမၤန့ၣ်တဲဝဲ ဖျိးထီၣ်ညါဒၣ်ရဲၣ်တုၤလၢ အဝဲဒၣ်ဖုသးပှၢ်န့ၣ် ဖုဒူကူဖုဖးဒိၣ်တဂၤန့ၣ်အိၣ်န့ၣ်နီၤ. ဖုမိၢ်ဟဲန့ၣ် ဖီထီၣ်ဝဲဒၣ်လၢစုဒ့တခီဒ့လီၤ တဲဝဲဒၣ်. ဘၣ်ဃးလၢဖုသးပှၢ်န့ၣ် ဖုမိၢ်ဟဲန့ၣ် ယိးထီၣ်စုဒ့တခီန့ၣ် ဖီကဲထီၣ်ဝဲဒၣ်ဖုသးပှၢ်န့ၣ်ကီၢ်န့ၣ်နီၤ. ကဲပျၢ်ကဲပျၢ်ဝဲဒၣ်ကီၢ်ဖဲန့ၣ်တပျၢ်ဘျီန့ၣ်နီၤ ဘၣ်ဃးလၢဖုသးပှၢ်လၢအအူဒၣ်လိၣ်တၢ်သ့တဂၤန့ၣ်နီၤ ဖုးဘၣ်သးဝဲဒၣ်လၢ တဲဝဲဒၣ်ဖုမိၢ်ဟဲလီၤ ဖဲတဘျီန့ၣ် ပှၤဖုသးပှၢ်တဲဝဲဒၣ်ပျဲလီၤက့ၤယၤနီၤ တၢ်ဖိဒိၣ်ဧၢနီၤ ပျဲလီၤက့ၤနီၤ. နမ့ၢ်တပျဲလီၤဘၣ်ဒုး ယကသံလီၤ တကးဒံးဘၣ်နာ်က့ၤနီၤ နဖိဒိၣ်ခွါန့ၣ်ကသံနီၤ. အ့ဟ့ ပျဲလီၤမုၢ်သ့ဝဲလဲၣ်နၤ ဖုဘၣ်ဃးလၢဖုမိၢ်ဟဲန့ၣ် ဒဲတပျဲဝဲသ့ဝဲဒၣ်ဘၣ်ဃးလၢ ဖုသးပှၢ်လၢအအူဒၣ်လိၣ်တၢ်တဂၤန့ၣ် အမဲာ်သၣ်န့ၣ် ပပၢဒိၣ်န့ၣ် တထံၣ်န့ၣ်ထံၣ်ဝဲန့ၣ်နီၤ. ဖုသးပှၢ်န့ၣ်ဒုး မဲာ်သၣ်ဆံၣ်လါငွါဒၣ်ဖဲန့ၣ်န့ၣ် ကွၢ်တၢ်ထံၣ်ကီးန့ၣ် ဖျါညီပ့ၤလိၤပ့ၤလ့ၤဖဲန့ၣ်တပျၢ်နၤ. တကၠိဖိဘျီန့ၣ်နီၤ ဘၣ်ဃးဝဲဒၣ်လၢဖုသးပှၢ်န့ၣ်နီၤ တကၠိဖိန့ၣ်ဒုး မၤလီၤမၢ်ဝဲဒၣ်ဘၣ်ဃးလၢအတၢ်အူတၢ်ဖီလၢမၤဝဲဒၣ်လၢ တဲဝဲဒၣ်ဖးဝံၣ်လၢအဟုးဖၢအိၣ်ဒီး အဝဲတဘံၣ်လီၤခီမ့ၢ်ဂ့ၤတၢ်ရဲၣ်န့ၣ်န့ၣ်နီၤ လီၤမၢ်ဝဲလၢကၠီ တဲဝဲဒၣ်. ဖဲန့ၣ်ဖုမိၢ်ဟဲန့ၣ်နီၤ အိၣ်ဝဲဒၣ်သဝီဖဲန့ၣ်တနၤခံနၤဘျီန့ၣ်နီၤ ဒီးအဖိဒိၣ်ခွါဖးဝံၣ်လဲၣ်န့ၣ် ဘၣ်တနံၤနၤဧၢ တဲဝဲမုၢ်ဆါခါလံတကံလီၤဝဲန့ၣ်ဒုးန့ၣ် မုၢ်ဆါခါလံတကံဘျီန့ၣ်နီၤ ဖုမိၢ်ဟဲန့ၣ်နီၤ ကွၢ်လီၤဝဲဒၣ်ဆူဒၢးခီၣ်ထံးန့ၣ် ထံၣ်ဝဲဒၣ်လၢတၢ်သွံၣ်တလိၣ်နၤတဲဝဲ တၢ်သွံၣ်တလိၣ်န့ၣ်ဒုးန့ၣ် ဟိးကိၤလံၤကိၤလံၤနီၤ သွံၣ်ဒီလိၣ်န့ၣ်တဲဝဲ တၢ်သွံၣ်တလိၣ်ဒုးဟိးကိၤလံၤကိၤလံၤဖဲန့ၣ်တပျၢ်ဘျီန့ၣ်နီၤ ဘၣ်ဃးလၢဖုမိၢ်ဟဲန့ၣ် ကွၢ်လီၤဒုးတၢ်သွံၣ်တလိၣ်ဒုးကလဲၤဖဲလဲၣ်န့ၣ် ကွၢ်ဟုၣ်ဝဲဃဲဃဲနၤတဲဝဲ ကွၢ်ဟုၣ်ဝဲဒၣ်ဃဲဃဲလီၤန့ၣ် ကွၢ်လီၤဝဲဒၣ် ခွဲးတံၢ်ဝဲဒၣ်အဖိဒိၣ်ခွါဖးဝံၣ်လဲၣ်န့ၣ် ထဲထဲတဲဝဲဒၣ်အဖိဒိၣ်ခွါဧၢနီၤ ကွၢ်ထံလီၤမ့ၢ်ထံနီၤ တၢ်သွံၣ်တလိၣ်န့ၣ်ကွၢ်ဝဲနီၤ တုၤမ့ၢ်လၢဖးဝံၣ်လဲၣ်န့ၣ်နီၤ ကွၢ်လီၤဝဲဘျီန့ၣ်နီၤ တကၠိဖိန့ၣ် ပှၤလၢတၢ်ကပၤန့ၣ်နီၤ ပှၤဟဲလီၤတဂၤနီၤ ပှၤဟဲလီၤတဂၤန့ၣ်ဒုးမၤယုၢ်ကလါန့ၣ်နီၤ တပိၢ်တၢ်တတဲတၢ်ဟဲလီၤညါရုရုတဲဝဲဒၣ် ဟဲလီၤတုၤညီဖဲတၢ်သွံၣ်တလိၣ်န့ၣ်ဝံၤလီၤန့ၣ် တၢ်သွံၣ်တလိၣ်န့ၣ်လီၤမၢ်နီၤ ပှၤတၢ်သွံၣ်တလိၣ်န့ၣ်လီၤမၢ်လီၤန့ၣ်နီၤ ပှၤလၢအတပိၢ်တၢ်တတဲတၢ်ဟဲလီၤတဂၤန့ၣ်နီၤ ကွၢ်ဃီၤတၢ်တဘျးတဲဝဲ ကွၢ်ဃီၤတၢ်ဆူဖုမိၢ်ဟဲအအိၣ်န့ၣ်နီၤ ကွၢ်ဝဲတဘျး က့ၤဃီၤတခါခံခါကွၢ်ဃီၤဒီးတဘျး က့ၤဃီၤဒီးတခါခံခါကွၢ်ဃီၤဝဲဒၣ်ဆူဖုမိၢ်ဟဲအိၣ်န့ၣ်တဘျးလီၤ. ပှၤဖုမိၢ်ဟဲဒီးကွၢ်လီၤဝဲဒၣ်ဖိဒိၣ်ခွါဖးဝံၣ်လဲၣ်မဲာ်တဲဝဲဒၣ်ဖိဒိၣ်ခွါဧၢနီၤ အိၣ်ခိးဖါတံၢ်ဖဲ ဖါတံၢ်ကလဲၤလီၤကွၢ်ထံၣ် ပှၤတဂၤဆံးပ့ၢ်ဆံးမုာ်လဲၣ်နၤ ဟဲလီၤဒီး တၢ်ကွၢ်ပှၤတဘျးဒီးဘၣ်လီၤနၤ ကွၢ်ခံဘျးသၢဘျးမ့ၢ်ပဒိၣ်တၢ်ဂ့ၤ ပဒိၣ်တၢ်ဝါတမ့ၢ် ပဒိၣ်တၢ်ဂ့ၤလီၤတိၢ်လီၤဆီဒီး ပှၤတဂၤလီၤဆီလဲၣ်နၤ ဖဲလီၤဖုမိၢ်ဟဲန့ၣ်ဒီး ဃဲမၤကူတဘ့ၣ်လၢယီၢ်ဒ့ဒိၣ်န့ၣ် လဲၤဃီၤသွါတဝဲ လဲၤဃီၤဆူပှၤဟဲလီၤတဂၤန့ၣ်အိၣ်န့ၣ် လဲၤဃီၤဘျီန့ၣ် တဲဝဲဒၣ်ဒ်နၤ ဒီးခွါဒီးနဟဲလီၤနကွၢ်တၢ်ခါလၢ်လဲၣ်နၤ တကၠိဖိန့ၣ်နီၤ လၢအဝဲတဂၤန့ၣ်ဒီး တဲဝဲဒၣ်လၢ်ဂ့ၤလဲၣ်ဂ့ၤတဂ့ၤနီၤ နဟဲအိၣ်ဖဲယသဝီန့ၣ် နအိၣ်ခံန့ၢ်ခံသီသၢသီလံအဃိန့ၣ် ဟးထီၣ်ဝံၤဆူယသဝီပူၤနီၤ နမ့ၢ်တဟးထီၣ်ဘၣ်ဒုး နကဘၣ်တိၢ်ကီၢ်ဒီးယၤလီၤနီၤ ယဟဲတတၢတဘျီန့ၣ်နီၤ ယဟဲလၢတၢ်အဲၣ်တၢ်ကွံလီၤနီၤ ဝဲန့ၣ် ယမ့ၢ်ဟဲဒီးတဘျီဒုးနသံနၤ မ့ၢ်ဖဲန့ၣ်ဘျီဒုးနီၤ ဖုမိၢ်ဟဲဒုး ပှၤသူၣ်ကိၢ်လိာ်သးကိၢ်လိာ်ထီၣ်ဖးညါဘျီန့ၣ်ဒုး လီၤဂာ်လၢထံချံၣ်ထံဖီတအိၣ်လၢၤဘၣ် ဖဲန့ၣ်န့ၣ် လီၤဂာ်န့ၣ်တၢ်ကိၢ်လိာ်ကိၢ်လီဘၣ်အီၤလဲၤလဲၤလီၤနၤ ပှၤဖုမိၢ်ဟဲတသီၣ်လီၤနၤ ဖုမိၢ်ဟဲလဲၤဝၢ်ဃီၤညါထီရီထီရီတဝဲ လဲၤဃီၤညါတုၤဝဲဒၣ်လၢ ပှၤဟဲလီၤတဂၤန့ၣ်အိၣ်ဘျီန့ၣ်နီၤ ဖုမိၢ်ဟဲတဲအီၤဒ်နၤ မ့ၢ်စးဒုးစးကွၢ်သုနီၤ ခဲခဲဒုး ဒူပူၤသဝီပူၤဖဲဒုး နမ့ၢ်အဲၣ်ဒိးစးကွၢ်တခီတဂၤဒုး နစးကွၢ်န့ၢ်လီၤမးလဲၣ်နီၤ တဘၣ်နီတမံၤဝဲလဲၣ်နၤ မ့ၢ်ဘၣ်ဃးလၢနၤဒီးယၤဒုးနီၤ ပကစးကွၢ်သုနၤ တကၠိဖိန့ၣ်နီၤ ဖုမိၢ်ဟဲန့ၣ်နီၤ တုၤမ့ၢ်လၢလဲၤတဲလဲၤခီၣ်ဆၢဘၣ်ဝဲဒၣ်လၢပှၤဖါန့ၣ်ဝံၤဘျီန့ၣ်နီၤ ပှၤဖါတဂၤန့ၣ်ဒုးတပိာ်တၢ်တတဲတၢ်နီတမံၤလီၤန့ၣ် က့ၤထီၣ်ဆူအဟံၣ်လီၤနၤ က့ၤထီၣ်ဆူအဟံၣ်ဘျီန့ၣ်နီၤ ပှၤဖုမိၢ်ဟဲန့ၣ် ဟဲက့ၤဃဲကနၤ တၢ်တဟါန့ၣ်ဒုး တလဲၤဆူတၢ်လီၢ်လၢအဂုၤအဂၤဒီး တလဲၤဆူသဝီအဂုၤအဂၤဒံးဘၣ်နီၤ ဖဲန့ၣ်န့ၣ် ပှၤအိၣ်ခိးကနၣ်ဃဲ တဘၢဘၢန့ၣ်ဟီနၤ နၤအံၤ မ့ၢ်မၤကလံကလံဒုး ယၤဒုး ဒီးဃဲတဘ့ၣ်ဒုး တယွ့တၢ်ဘၣ် ယကလဲၤထီၣ်ကျီသံနၤ တပျၢ်ဖိတဝဲ မုၢ်ခံးလီၤညၢညါ ညၢညါဘျီန့ၣ်နီၤ ပှၤဘၣ်ဃးလၢဖုမိၢ်ဟဲလဲၤမံဟံၣ်တဖျၢၣ်န့ၣ်ဒုးနီၤ ပှၤလီၤဂာ်လၢတၢ်သီၣ်စှဲးသီၣ်စှၤနၤဧၢ ဖဲန့ၣ်န့ၣ် လီၤဂာ်လၢတၢ်သီၣ်စှဲးသီၣ်စှၤဘျီန့ၣ်နီၤ ပှၤဖးဝံၣ်လဲၣ်န့ၣ်ဒုးန့ၣ် ကိးပသူထီၣ်ဒီးလံနီၤ တံၤဧၢ မၤတပ့ၢ်လၢၤဘၣ်နီၤ ဝဲဒုး မၤတပ့ၢ်လၢၤဒီးဘၣ်လီၤလံနၤ အလါ မ့ၢ်ဟဲမၤဟဲမၢ်ကွၢ်လၢယၤအံၤနီၤ ဖုမိၢ်ဟဲတဲဝဲဒၣ်န့ၣ် ဟဲဘၣ်ကွၢ်လၢယၤအံၤနီၤ မၤလၢယဖိဒိၣ်ခွါတဂၤအံၤဘၣ်လဲၣ်နီၤ ပှၤတကၠိဖိန့ၣ် ဖးဝံၣ်လဲၣ်န့ၣ်နီၤ မဲာ်သၣ်ဒုး မဲာ်သၣ်ချံဘှဲၣ်ဝါ ဖဲန့ၣ်ဘျီန့ၣ် ပှၤကသါက့ၤတဖျၢၣ်တဖျၢၣ်ဘျီန့ၣ်နီၤ လီၤဂာ်ဒ်သိးလၢပှၤဆှီနၤဧၢ တဝဲ ဖးဝံၣ်လဲၣ်န့ၣ်နီၤ ကိးက လုၢ်တသီၣ်လၢၤဘၣ်နၤ ဘျီညါထးခိၣ်နာ်က့ဒီးတၢ်အိၣ်ခိၣ်တဘှဲထီၣ်တၢ်တဘှဲထီၣ်, ဖုမိၢ်ဟဲဖီၣ်တၢ်ဃဲတဘ့ၣ်န့ၣ်နီၤ, ပှၤ ဘၣ်ဘၣ်ဟီနၤနၤအံၤဒုးန့ၣ်နီၤ အိၣ်ဖဲလဲၣ်နၤ ပှၤဖုမိၢ်ဟဲလီၤဝံၤထီၣ်ဒၣ်ဃဲတဘ့ၣ်န့ၣ် လဲၤထီၣ်ဆူပှၤတၢ်န့ၣ်ဟံၣ်ပူၤန့ၣ် တုၤမ့ၢ်လဲၤထီၣ်ဆူပှၤတၢ်န့ၣ်ဟံၣ်ပူၤလီၤန့ၣ်နီၤ ပှၤတၢ်န့ၣ်နာ်က့ဒုးန့ၣ် ခိးလီၤဃာ်ဖုမိၢ်ဟဲခိၣ်ဃဲဒီးတဲဝဲ, တၢ်ခးတံၢ်ဒီးကျိန့ၣ် တဲဝဲဒၣ်, ပှၤကျိပိသီၣ်နာ်က့နီၤ ဖုမိၢ်ဟဲဒီးတၢ်ဘျံးဃီၤပှၤညီလီၤနၤ, လၢတဘျံးဃီၤပှၤညီန့ၣ်နီၤ လၢအဝဲဒၣ်နာ်က့ဒုးဒီးကလီဝဲဒၣ်ဖုမိၢ်ဟဲန့ၣ် ဘၣ်တစှၤထံၣ်ဘၣ်နာ်က့န့ၣ်နီၤ တနၢၤဘၣ်နၤ တုၤမ့ၢ်လၢကျီဝဲဒၣ်ဖုမိၢ်ဟဲတနၢၤဘၣ်ဒီး ခးဝဲဒီးကျိနာ်က့ပိနာ်က့တဘၣ်ဘၣ်ဘျီန့ၣ်နီၤ, ဖုမိၢ်ဟဲန့ၣ် ယိထၢၣ်လီၤဝဲဒၣ်ပှၤဖးန့ၣ်တဆူဒီးခီၣ်ထံးလီၤန့ၣ်နီၤ, တဲဒၣ်လၢဃီလိၤနာ်က့န့ၣ်နီၤ ဖုမိၢ်ဟဲန့ၣ်နီၤ တွံၢ်တရိၣ်လီၤကျိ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 ၤတုၤလီၤဒီး တဲဝဲဒၣ်ဟီၣ်ခိၣ်လိၤဘျီန့ၣ်နီၤ ပှၤဖုမိၢ်ဟဲတဝံၢ်လီၤတဲဝဲဒၣ် တုၤမ့ၢ်လၢတဝံၢ်လီၤဝဲဒၣ်တုၤလၢအဖိဒိၣ်ခွါဖးဝံၤလဲၤအိၣ်လီၤန့ၣ်နီၤ, ပှၤပှၤဖးန့ၣ်ဒုးန့ၣ် ကနီၤကရဲလၢာ်တၢ်တဘျီညါန့ၣ်, ကနီၤကရဲလၢာ်ဘျီန့ၣ်နီၤ ဖုမိၢ်ဟဲန့ၣ်နီၤ ထုးထီၣ်ဃဲတဘ့ၣ်န့ၣ် ကျီတိၢ်ဝဲဒၣ်ပှၤတၢ်န့ၣ် စုဒ့တခီနၤ, ကျီတိၢ်ဝဲဒၣ်စုဒ့တခီဘျီန့ၣ်နီၤ တဲဝဲဒၣ်ဒ်နၤ ယဖိဒိၣ်ခွါန့ၣ် နမၤမူထီၣ်က့ၤမ့ၢ်မူဒီးမူ, မ့ၢ်တမူဘၣ်ဒုးနၤအံၤဒုးနကိာ်ပူၤထီၣ်တဲာ်တဘျီဃီလီၤ. ပှၤလၢန့ၣ်ဒၣ်စုဒ့ထီၣ်တဲာ်ဝဲဒၣ်တခီဒီးဒၣ် သွံၣ်လီၤကပြုၢ်ဖး ပတဲဝဲဒၣ်ဖဲန့ၣ်န့ၣ်, ဒီးဖဲန့ၣ်တပျၢ်ဖိန့ၣ်နီၤ ပှၤဖးနာ်က့န့ၣ်နီၤ လၢကျီလၢကျါဒီးမၤ မၤဝဲဒၣ်ဘၣ်ဃးလၢ မၤလိတၢ်အူတၢ်ခွဲးတၢ်ရၢၢ်န့ၣ်န့ၣ်နီၤ, မၤဝဲဒၣ်တကၠိၢ်ဖိဒီးဖးဝံၤလဲၣ်န့ၣ် နီၣ်ထီၣ်က့ၤသးဒီး ကသးမုာ်ထီၣ်ဒီးအိၣ်ဆူၣ်အိၣ်ချ့ဘျီန့ၣ်နီၤ, ဘၣ်ဃးလၢဖုမိၢ်ဟဲနာ်က့န့ၣ်နီၤ ဖီၣ်ထီၣ်က့ၤပှၤစုဒ့တခီန့ၣ်ဒီး ဘိၣ်ဘံထီၣ်န့ၢ်ဝဲဒၣ်အူတံၢ်လီၤဝဲဒၣ်ဖဲန့ၣ်သၢထံၣ်ဒီး ဘိၣ်ဘံထီၣ်န့ၢ်ဝဲဒီးတဲဝဲဒၣ်က့ၤထီၣ်ကွံာ်ဒီး လၢက့ၤထီၣ်ကွံာ်ဒီးလၢန့ၣ်ရၤနာ်က့ဒီး စုဒ့က့ၤကျၢၤထီၣ်က့ၤဘျီန့ၣ်နီၤ ကၠီၣ်ထံဝဲဒၣ်လၢဖုမိၢ်ဟဲလီၤဖဲန့ၣ်န့ၣ်, ဒီးတုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ ဖုမိၢ်ဟဲန့ၣ် သဝီဖဲန့ၣ်ဒီသဝီန့ၣ်နီၤ, ပှၤကၠီၣ်ထံဝဲဒၣ်ဖုမိၢ်ဟဲဒီသဝီလီၤနီၤ. ဖဲန့ၣ်ဒုးဖုမိၢ်ဟဲနာ်က့ဒီးအဖိဒိၣ်ခွါဖးဝံၤလဲၣ်ခံဂၤန့ၣ် ကွဲထီၣ်လီၤက့ၤသးလီၤ လဲၤဆူမဲာ်ညါလီၤနီၤ. တဲဝဲဒၣ်လဲၤဆူမဲာ်ညါဘျီန့ၣ် တဲဝဲဒၣ်လဲၤတုၤလၢသဝီတဖျၢၣ်ဒီးနီၤ သဝီဖဲန့ၣ်တဖျၢၣ်ဒုးန့ၣ် ပှၤတၢ်သီၣ်ပ့ၤလံသီၣ်ပၤလၢ် တၢ်သီၣ်ဝ့ၤသီၣ်ဝါနၤဧၢနီၤ. ပှၤမ့မ့ၢ်လၢဖုမိၢ်ဟဲကွၢ်ကၠူၣ်လၢတၢ်ကဆိးနၤ အ့ၣ်ဒီးပှၤဒူၣ်ဒီးမူထီၣ်ဒီးအဖိဒံဖိသၣ်တရၢၢ်ရၤလီၤနၤ. ဒီးပှၤဒူၣ်ကလဲၤဖျီ ပှၤဖဲလီၤန့ၣ် ဖုမိၢ်ဟဲဒီးဖးဝံၤလဲၣ်ခံဂၤန့ၣ် ဝၢ်လီၤဆူသဝီဘျီန့ၣ်နီၤ သံကွၢ်သံဒိးတၢ် တုၤမ့ၢ်လၢသံကွၢ်သံဒိးတၢ်ဘျီန့ၣ် ပှၤတဲ ပှၤဒူၣ်န့ၣ်နီၤ ကဘၣ်ဟ့ၣ်က့ၤအကမူၤကမၣ်, ကဘၣ်ဟ့ၣ်က့ၤအကမူၤကမၣ်ဒီးကျိၣ်ဒီးစ့ အဃိန့ၣ်ဒီးဟ့ၣ်က့ၤအကမူၤကမၣ်တန့ၢ်လၢၤဘၣ်နီၤ. ဖဲန့ၣ်ဒီးအဖိအလံၤသ့ၣ်တဖၣ်အံၤ ဘၣ်ဃးလၢပှၤလၢ အဝဲပှၤကျိၣ်ပှၤစ့ကစၢ်လၢပှၤဟ့ၣ်က့ၤအီၤတန့ၢ်ဘၣ်တဖှဲးန့ၣ်ဒီး ဘၣ်ဟ့ၣ်လီၤဝဲအဖိန့ၣ်နီၤ, လၢပှၤကျိၣ်ပှၤစ့ကစၢ်ထီၣ်န့ၣ် ဟဲဟံးဝဲဒၣ်ပှၤဖိပှၤလံၤလီၤနီၤ. ပှၤမ့ၢ်ဘၣ်ဃးလၢပှၤကမၣ်အိၣ်သ့ၣ်တဖၣ်န့ၣ်ဒုးနီၤ ဟီၣ်သံယၢၤသံနီၤ, ဟ့ၣ်က့ၤကျိၣ်ဟ့ၣ်က့ၤစ့န့ၢ်ဘၣ် ပှၤကၠီထီၣ်ဒီးပှၤဖိပှၤလံၤ ပှၤကွဲထီၣ်ဒီးအဖိအလံၤသ့ၣ်တဖၣ်န့ၣ် ပှၤမူဝဲဒၣ်အဖိအလံၤနၤ. ဖဲလီၤန့ၣ် ဖုမိၢ်ဟဲန့ၣ် လဲၤကိးပသူထီၣ်လၢကလုၢ်နီၤ, တဘၣ်မၤကန့ၣ်တဂ့ၤနီၤ, ကမူၤကမၣ်အီၤဆံးဒိၣ်လဲၣ်နီၤ, သးကလီၤန့ၢ်က့ၤသုနီၤ, တဘၣ်နီတမံၤဘၣ်, သးကလီၤန့ၢ်က့ၤဝဲနၤ. ယကလီၤန့ၢ်က့ၤနီၤ, နလီၢ်ကီကျိၣ်စ့စးလဲၣ်နီၤ, ယကလီၤက့ၤ, နာ်က့န့ၣ်နီၤ, ပှၤဖိပှၤလံၤသ့ၣ်တဖၣ်အံၤနီၤ, ပှၤဖိမုၣ်ဖိမၢၤမုၣ်ဂၤ ပှၤဖိပှၤလံၤသ့ၣ်တဖၣ်န့ၣ် ဟ့ၣ်က့ၤဆူပှၤမိၢ်ပှၤပၢ်အအိၣ်ဒၣ်ဝဲနီၤ, တဂၤဆူအမိၢ်အပၢ် တဂၤဆူအမိၢ်အပၢ်န့ၣ် ဟ့ၣ်လီၤက့ၤနီၤ. မ့ၢ်ဘၣ်ဃးလၢသုလိၣ်ဘၣ်ကျိၣ်သုလိၣ်ဘၣ်စ့စးလဲၣ်နီၤ, ယကဟ့ၣ်က့ၤသုနီၤ. ပှၤမ့ၢ်ဘၣ်ဃးလၢအဝဲတဖှဲးန့ၣ်ဒုးန့ၣ် သူၣ်ကိၢ်လိာ်သးကိၢ်လိာ်ထီၣ်တဲဝဲဒၣ်ဒ်နီၤ, တဘၣ်ဟူးဘၣ်ဃးနၤဘၣ်နီၤ. ဘၣ်ဃးလၢအဝဲသ့ၣ်ကဘၣ်ဟ့ၣ်က့ၤပကမူၤကမၣ်လၢပှၤသ့ၣ်တဖၣ်အံၤန့ၣ်နီၤ, ကဘၣ်ဟ့ၣ်ဝဲလီၤ. ဟ့ၣ်ဝဲမ့ၢ်တန့ၢ်ဘၣ်န့ၣ်နီၤ, အဖိမုၣ်သ့ၣ်တဖၣ်အံၤဒီးပကက့ၤကွဲဝဲ, တကးဒံးဘၣ်ဖိဒံဖိသၣ်သ့ၣ်တဖၣ်အံၤနီၤ, ပကက့ၤကွဲက့ၤခဲလၢာ်လီၤနၤ. တုၤမ့ၢ်လၢဖုမိၢ်ဟဲတဲတဝီခံဝီတန့ၢ်အီၤန့ၣ် ဖုမိၢ်ဟဲထုးထီၣ်အထၢၣ်လီၤန့ၣ် ထုးထီၣ်စ့ဖဲန့ၣ်တဘိးတဲဝဲ. တုၤမ့ၢ်လၢဖုမိၢ်ဟဲထုးထီၣ်စ့ဘျီန့ၣ်နီၤ, ဟ့ၣ်လီၤဝဲဒၣ်ဆူ ပှၤလၢအကမူၤကမၣ်အိၣ်သ့ၣ်တဖၣ်န့ၣ်လီၤ, တဲဝဲဒၣ်ဟ့ၣ်က့ၤသုမူၤသုကမၣ်အံၤနီၤ, ယဲဒၣ်အံၤဒုး ယမၤစၢၤသုဖဲအသ့ဒုး ယကမၤစၢၤသုနီၤ. ဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် တဲဝဲဒၣ်နၤ, ပဘၣ်ဟ့ၣ်အီၤစ့န့ၣ် အိၣ်လၢအမၢလီၤနီၤ, အလၢကလးတအိၣ်ဘၣ်နီၤ, အဃိန့ၣ်ဒီးပကဟ့ၣ်ကဒါဝဲ, ဒီးနစ့လၢနဟ့ၣ်ပှၤထီၣ်အံၤနီၤ ဟံးက့ၤဒါက့ၤနၤ. ဖုမိၢ်ဟဲတဲဝဲဒၣ် ယမၤဘူၣ်သုနၤ, လိၣ်ဘၣ်ဟ့ၣ်ဟံးအီၤဟံးအီၤ, လၢသုကမူၤသုကမၣ်ထီၣ်န့ၣ်နီၤ ဟ့ၣ်လီၤက့ၤနီၤ. ဒီးတဲဝဲဒၣ်ဖဲသဝီတဖျၢၣ်န့ၣ် အကမူၤကမၣ်အိၣ်ထီၣ်န့ၣ် ဟ့ၣ်လီၤက့ၤဝဲဒၣ်ဆူပှၤဟဲဃ့တၢ်သ့ၣ်တဖၣ်န့ၣ်အိၣ်လီၤနၤ. ဒီးပှၤလၢ အကဲဝဲဒၣ်ပှၤလၢအဃ့လိၣ် ပှၤလဲၤဟံးလိၣ်အစ့သ့ၣ်တဖၣ်န့ၣ်နီၤ, ပှၤအဝဲသ့ၣ်တဖၣ်န့ၣ် ဒုးကွၢ်ဝဲဒၣ်လၢဖုမိၢ်ဟဲန့ၣ်တမုာ်ဘၣ်နီၤ. ထံၣ်ဝဲဒၣ်လၢဖုမိၢ်ဟဲန့ၣ် အိၣ်ဝဲဒၣ်ဒီးကျိၣ်အိၣ်ဝဲဒၣ်ဒီးစ့အဃိန့ၣ်န့ၣ်နီၤ, ပှၤအဝဲသ့ၣ်တဖၣ်န့ၣ်ဒုး က့ၤလၢကျဲန့ၣ်နီၤ က့ၤဃုထီၣ်ဝဲဒၣ်အသမူသကိးဘၣ်ဃးလၢတနူၤတမျါသ့ၣ်တဖၣ်န့ၣ်လီၤ တဲဝဲဒၣ်ဖဲန့ၣ်န့ၣ်. ပှၤက့ၤဃုထီၣ်တမျိးတမျာ်သ့ၣ်တဖၣ်န့ၣ်ဒုး တမ့ၢ်တမျိးတမျာ်တဂၤခံဂၤဘၣ်နၤ, ပှၤလၢအိၣ်ဒီးကသံၣ်ကသီသ့ၣ်ပာ် ပှၤလၢတဲဝဲဒၣ်အကျၢခီန့ၣ် ပၣ်ဃုာ်ခဲလၢာ်လီၤနၤ. ဖဲန့ၣ်ဒီးဖုမိၢ်ဟဲန့ၣ် လဲၤအိၣ်ဝဲဒၣ်ဖဲသဝီတဖျၢၣ်န့ၣ် တပျၢ်ဒီး အဝဲအဖိဒိၣ်ခွါဖးဝံၤလဲၣ်ဖဲန့ၣ်တပျၢ်လီၤဒီး ပှၤဒွးဝဲဒၣ် တၢ်တနံၤညါဒုး ပကအိၣ်ဘှံးအိၣ်သါနၤ ခဲမုၢ်ဆ့ၣ်သီတနံၤမးပကလဲၤနီၤ. အဝဲသ့ၣ်တဖၣ်န့ၣ် ထိလီၤခိၣ်ဆူယိၤကီၢ်ကတုၤလၢယိၤကီၢ်ကီၢ်ဆၢတကပၤလီၤနီၤ. ဒီးအသီတနံၤန့ၣ်ဒုး ကတုၤလီၤဝဲဒၣ်ဆူယိၤကီၢ်တကပၤန့ၣ်ဒီး ဖဲန့ၣ်အဝဲသ့ၣ်န့ၣ် မံအိၣ်ဘှံးဖဲန့ၣ်နၤ, မံအိၣ်ဘှံးဖဲန့ၣ်န့ၣ်နီၤ မုၢ်ဆ့ၣ်ထီၣ်န့ၣ် ဆဲးလဲၤဝဲဒၣ်လၢကျဲန့ၣ်နီၤ တိကီၢ်ဝဲဒၣ်ဒီးတမျိးတမျာ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ တဲဝဲဒၣ်ဖဲန့ၣ်န့ၣ်. မ့မ့ၢ်လၢဖုမိၢ်ဟဲန့ၣ်နီၤ ကွၢ်လၢတၢ်ကပၤန့ၣ်ဒုး ဒီးမၤဘၣ်နီၤ ဒီးသုမ့ၢ်လီၢ်ကီၢ်ကျိ လီၢ်ကီၢ်စ့ဒီး ယကဟ့ၣ်လီၤသုဒၣ်ဝဲနီၤ ယတအဲၣ်ဒိးမၤသံမၤဝီတၢ်လၢၤဘၣ်နီၤ ခဲခဲအံၤန့ၣ် ယတအဲၣ်ဒိးမၤသံမၤဝီသုဘၣ်. ယသ့ၣ်ညါနီၤ သုဝဲသ့ၣ်နာ်က့သ့ၣ်န့ၣ် သုလီၢ်ကီၢ်ကျိလီၢ်ကီၢ်စ့ သုအိၣ်ဒီးဟံၣ်ဖိဃီဖိလၢသုဟံၣ်ဖိဃီဖိအဂီၢ်န့ၣ်ဒီး သုကလုၢ်အီၣ်သးသမူယ့ၢ်အဃိန့ၣ်နီၤ သုလိၣ်ဘၣ်တဂၤဆံးအါလဲၣ်နီၤ ယကဟ့ၣ်သုနီၤ. ပှၢ်ဖုမိၢ်ဟဲတဲယါန့ၣ်နာ်က့န့ၣ်နီၤ အဝဲသ့ၣ်တဖၣ်န့ၣ် တမျာ်သ့ၣ်တဖၣ်န့ၣ်ဒုးန့ၣ် တတူၢ်လိာ်ဝဲဒၣ်ဘၣ်ဃးလၢဖုမိၢ်ဟဲတၢ်ဟ့ၣ်ကူၣ်တၢ်တဲဘၣ်နီၤ. အဝဲသ့ၣ်တဖၣ်န့ၣ် ထုးထီၣ်ကျိထုးထီၣ်ဝၣ်ဒီးထုးထီၣ်ဃဲထုးထီၣ်ဒီနီၤ ဒီးယါဝဲဒၣ်ဒီးဖုမိၢ်ဟဲဒီးဖးဝံၤလဲၣ်ဖဲန့ၣ်လီၤနၤ. ပှၢ်မ့ၢ်ဖးဝံၤလဲၣ်အဒုးန့ၣ် စံၣ်တဖျ့ခိၣ်စံၣ်တဖျ့ခံ တၢ်တၢ်တကျၢၤသံဘၣ်နၤ တချုးမ့ၢ်ဖးဝံၤလဲၣ်အဒုးနၤဒီးကဲး တဲဝဲဒၣ်မ့မ့ၢ်ဖုမိၢ်ဟဲန့ၣ်နီၤ ကျီပှၢ်တၢၢ်ပှၤညီန့ၣ်နီၤ ပာ်စုတိၢ်ပာ်ခီၣ်ကၢ်ပှၤကိာ်ဘိထီၣ်တဲတဝဲ ပှၢ်တုၤမ့ၢ်လၢပှၤဘျးလွံၢ်ဂၤယဲၢ်ဂၤဘျီန့ၣ်နီၤ ပှၤတမၤဘူးဝဲဒၣ်ဖုမိၢ်ဟဲလၢၤဘၣ်နၤ ပှၤခးဒီးကျိပှၤခး ပှၤကျီဒီးဃဲဒီးဘီနာ်က့န့ၣ်နီၤ ဘၣ်ဃးလၢဖုမိၢ်ဟဲန့ၣ်နီၤ ဒီလီၤဖးဖးန့ၣ် ပှၤကျီထးထးန့ၣ် တဘၣ်နီတမံၤဘၣ်နီၤ အဝဲဒၣ်န့ၣ်ဒုး ဒီးတပျၢ်ဖိန့ၣ်နီၤ တမျိးတမျာ်သ့ၣ်တဖၣ်န့ၣ် ကၢထီၣ်ခံန့ၣ်စံၣ်လီၤနီၤ ခီဖျိလၢအဝဲသ့ၣ်အပှၤသ့ၣ်တဖၣ်န့ၣ်သံအဃိန့ၣ်န့ၣ် ဒီးဖဲန့ၣ်ဖုမိၢ်ဟဲဒီးအလံၤ အဝဲအဖိဒိၣ်ခွါဖးဝံၤလဲၣ်န့ၣ် ပိာ်ထီၣ်သးခံခါန့ၣ် ဆဲးလဲၤဝဲဒၣ်ဆူယိၤကီၢ်လီၤနီၤ. တုၤမ့ၢ်လၢအဝဲသ့ၣ်လဲၤတုၤလၢယိၤကီၢ်တၢ်လီၢ်တကပၤဘျီန့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ဃးလၢအဝဲဖုမိၢ်ဟဲဒီးအဖိဒိၣ်ခွါဖးဝံၤလဲၣ်န့ၣ်ဒုး အဝဲသ့ၣ်လဲၤလၢယိၤကီၢ်နာ်က့သ့ၣ်နီၤ တမ့ၢ်လဲၤမၤနီတမံၤဘၣ်နၤ လဲၤတုၤလၢသထ့ယိၤသထ့တၢ်လီၢ်တၢ်ကျဲဃုန့ၣ်ထ့လၢပှၤအိၣ်ဒီးကသ့ၣ်အိၣ်ဒီးကဆီတၢ်လီၢ်သ့ၣ်လီၤနၤ. ဖဲန့ၣ်န့ၣ်နီၤ အဝဲသ့ၣ်လဲၤဃုဒၣ် လဲၤတုၤမ့ၢ်လၢလဲၤတုၤလၢယိၤသထ့ပှၤလၢအိၣ်ဒီးကျိၣ်အိၣ်ဒီးစ့တၢ်လီၢ်သ့ၣ်တဖၣ်ဘျီန့ၣ်နီၤ ဖးဝံၤလဲၣ်န့ၣ် ခိးဖျဲတဝဲ ဘၣ်ဃးလၢဖုမိၢ်ဟဲန့ၣ်နီၤ ခိးဟုၣ်ပှၤကျိၣ်ခိးဟုၣ်ပှၤစ့လီၤတဝဲ ဟုၣ်န့ၢ်တဲဝဲဒၣ်န့ၢ်ဖးအါညါ န့ၢ်ကန့ၢ်တဲဝါခံဖျၢၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ် ကၢထီၣ်ခံန့ၣ် ဟဲက့ၤဝဲဒၣ်ဆူ ပှၤကညီကီၢ်ဆူ အအိၣ်တၢ်လီၢ်တၢ်ကျဲတကပၤန့ၣ်လီၤနီၤ. တုၤမ့ၢ်လၢဖုမိၢ်ဟဲဟဲက့ၤတုၤလၢအကစၢ်တၢ်လီၢ်တၢ်ကျဲဒီး ဟဲက့ၤဝဲဒၣ်လၢအဖိဒိၣ်ခွါဖးဝံၤလဲၣ်အိၣ်အဒူသဝီတၢ်လီၢ်ဘျီန့ၣ်နီၤ အဝဲသ့ၣ်ဒီဖိဒိၣ်ဖါတံၢ်ခံဂၤန့ၣ်ဒုးနီၤ မ့ၢ်ဘၣ်တဲန့ၣ်ဒုး သူၣ်ခုသးခု တဂၤလၢလီၢ်ကျဲ တဂၤလၢ လီၢ်ကျဲအသနၢၣ်ဒၣ်ဝဲန့ၣ်ဒုးနီၤ သူၣ်ခုသးခုတကးဒံးဘၣ်န့ၣ် ကျိၣ်အိၣ်စ့အိၣ်နီၤ မ့ၢ်ဘၣ်ဃးလၢဖုမိၢ်ဟဲန့ၣ်နီၤ ဆိကမိၣ်ထံလီၤက့ၤအသးနီၤ ပှၤကျိၣ်စ့တရၢၢ်ဒုးနီၤ ပှၤတမ့ၢ်လၢကစၢ်မၤန့ၢ်လၢဝဲဂၤဘၣ်နီၤ ဟးဟုၣ်န့ၢ်ဟးဘျၣ်န့ၢ်လဲၤလဲၤယါအဃိန့ၣ်နီၤ အဝဲန့ၣ်သူၣ်တမုာ်သးတမုာ်ဘၣ်နီၤ ဘၣ်ဃးလၢဖုမိၢ်ဟဲန့ၣ် အစ့သ့ၣ်တဖၣ်နီၤ ဟ့ၣ်လီၤဆူ တဲဝဲဒၣ် ဒူသဝီဖိသ့ၣ်တဖၣ်န့ၣ်နီၤ ဟ့ၣ်လီၤဝဲတဲဝဲ ဟ့ၣ်လီၤမၤစၢၤ ဘၣ်ဃးလၢပှၤလီၤဒ့လီၤနး ပှၤလၢနးနးကျံၤကျံၤဒိၣ်ဒိၣ်ရၢၢ်န့ၣ်န့ၣ်နီၤ ဖုမိၢ်ဟဲန့ၣ်ဟ့ၣ်လီၤဝဲလီၤတဲဝဲ မ့မ့ၢ်လၢဖးဝံၤလဲၣ်တၢ်နီၤ အဝဲန့ၣ်အပြိဘၣ်ဃးလၢဟဲက့ၤတုၤလၢအသဝီန့ၣ် အပြိပှၢ်တၢၢ်န့ၣ်နီၤ အဒူသဝီဒီသဝီန့ၣ်န့ၣ် ပှၤဟဲဝးပှဲၤအဒၢးတဖျၢၣ်န့ၣ် တုၤလၢအဒၢးတဖျၢၣ်န့ၣ် လီၤပှီၤန့ၣ်တဲဝဲ ပှၤဟဲအါဆံးအါဒုးတသ့ၣ်ညါယုာ်ဘၣ်နီၤ တုၤလၢ ဖးဝံၤလဲၣ်အူပြိတပှၢ်တၢၢ်န့ၣ် တဲဝဲဒၣ် ဒူဖိသဝီဖိသ့ၣ်တဖၣ်န့ၣ် ဟဲလၢအဟံၣ်ပူၤန့ၣ် တုၤလၢဟံၣ်လီၤပှီၤန့ၣ်နီၤ တကးဒံးဘၣ်ဖဲန့ၣ်ဘျီန့ၣ် ဖးဝံၤလဲၣ်န့ၣ် မၤစၢၤတဲဝဲ ကျိၣ်စ့ဒုး အိၣ်သ့ၣ်တဖၣ်န့ၣ် ဟ့ၣ်လီၤဆူအဒူအသဝီစ့ ဒီးသဝီလၢအဂုၤအဂၤသ့ၣ်တဖၣ်န့ၣ်နီၤ ဘၣ်ဃးလၢဖးဝံၤလဲၣ်နာ်က့ ဟးဟ့ၣ်လီၤဟးမၤစၢၤတဲဝဲ ဒီးတဲဝဲဒၣ်မ့ၢ်ဘၣ်ဃးလၢဖုမိၢ်ဟဲန့ၣ်နီၤ ပှၤဝဲကစၢ်ညါပှၢ်ထီၣ်က့ ဖဲန့ၣ်ဆၢကတီၢ်န့ၣ် ကိးလၢ 50 ဘျဲၣ်ဆၢကတီၢ်န့ၣ်နီၤ အသမူသကိးလၢ ပှၤကဲသုးဒီးသ့ၣ်တဖၣ်န့ၣ်နီၤ ပှၤတနီၤနီၤန့ၣ်ဒုးသံ တနီၤနီၤဒုး မူဒံးနီၤ ဒီးတနီၤနီၤန့ၣ်နီၤ အဝဲသ့ၣ်တဖၣ်န့ၣ်ဒုး အဲၣ်ဒိးထံၣ်ဘၣ်က့ၤဝဲဒၣ်ဘၣ်ဃးလၢဖုမိၢ်ဟဲနီၤ အဝဲသ့ၣ်တဖၣ်န့ၣ်ဒုး အဲၣ်ဒိးဟဲဟးအိၣ်သကိးဘၣ်ဃးလၢဖုမိၢ်ဟဲလီၤနီၤ ဒီးသမူသကိးလၢကဲသုးသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ် ဟဲဟးက့ၤဝဲဒၣ်ဆူဖုမိၢ်ဟဲအအိၣ်န့ၣ်လီၤ. ဒီးတုၤမ့ၢ်လၢဖုမိၢ်ဟဲန့ၣ်နီၤ အသမူသကိးဟဲဟးဆူအအိၣ်ဘျီန့ၣ် အဝဲအကျိၣ်အိၣ်အစ့အိၣ်သ့ၣ်တဖၣ်န့ၣ်နီၤ ဟ့ၣ်လီၤဆူအသမူသကိးဂၤစဲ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 းနီၤ တုၤမ့ၢ်လၢအဝဲဟ့ၣ်လီၤခဲစ့န့ၣ် တုၤမ့ၢ်လၢအဝဲစ့အိၣ်သ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဒၣ်ခဲလၢာ်ဆူအသမူသကိးခဲလၢာ်လီၤနီၤ. ဒီးတကးဒံးဘၣ်ဟ့ၣ်လီၤဆူပှၤမုၣ်ကမဲဖိၣ်ဃဲသ့ၣ်တဖၣ်အိၣ်ခဲလၢာ်လီၤနၤ. မ့မ့ၢ်ဘၣ်ဃးလၢဖါဝံလဲန့ၣ်ဒုး စ့အိၣ်တစဲးတမှဲၤဒံးနီၤ. အဝဲဒၣ်န့ၣ်ဒုးဒီး တုၤမ့ၢ်လၢလီၢ်ခံဒီးဖါဝံလဲနာ်က့န့ၣ်နီၤ အဝဲဒၣ်န့ၣ်ဒုး ဃုဝဲဒၣ်ဘၣ်ဃးလၢအသးသမူတံၤသကိးမုၣ်ဖိယ့ၢ်လီၤနၤ. ဒီးတုၤမ့ၢ်လၢဃုဝဲဒၣ်အသးသမူတံၤသကိးဘၣ်လၢ အဝဲအတၢ်အဲၣ်တီအိၣ်ဒီးတကးဒံးဘၣ် ဃုဝဲဘၣ်လီၤန့ၣ်နီၤ အဝဲနာ်က့ဘၣ်ဃးလၢဖါဝံလဲန့ၣ် တ့သးဖျီသးနီၤ. တ့သးဖျီသးဝဲဒၣ်ဒီး အဝဲကညီမုၣ်ဖိဖဲန့ၣ်တဂၤဘျီန့ၣ်နီၤ အဝဲနာ်က့ဒုးထီၣ်ဖိန့ၢ်မးလီၤ ဘၣ်ဃးလၢဖါဝံလဲန့ၣ် မ့ၢ်ဘၣ်ဃးလၢဖုမိၢ်ဟဲန့ၣ်နီၤ အဝဲဒၣ်န့ၣ်ဒုးတဟံးမါဘၣ်ဒီး တဟံးဖိဘၣ်တုၤလၢအသးပှၢ်သံတစုန့ၣ်နီၤ တဟံးမါတဟံးဖိဘၣ်နီၤ. ဘၣ်မနုၤဃိလဲၣ် အဝဲဒၣ်န့ၣ်န့ၣ် အၢၣ်လီၤဝဲဒၣ်ဘၣ်ဃးလၢအဖုဖးဒိၣ်ဖုသီခါန့ၣ် တဲအီၤလၢ နမ့ၢ်ဟံးနမါနာ်က့နီၤ နဖိတအိၣ်ဘၣ်အဃိန့ၣ် တုၤမ့ၢ်လၢအဝဲဒၣ် တုၤမ့ၢ်လၢအဆဲးကသံၣ်ခါန့ၣ်ဝံၤဘျီန့ၣ်နီၤ တဟံးမါလၢၤဘၣ်သွါပၢၤတုၤလၢအသးပှၢ်သံလီၤနီၤ. အဃိန့ၣ်ဒီးဖုမိၢ်ဟဲအဂ့ၢ်န့ၣ်နီၤ အဝဲဒၣ်ဖျါဝဲဒၣ်လၢအကဲသုးတကုာ်လီၤ. တကးဒံးဘၣ်န့ၣ်နီၤ အဝဲအဂ့ၢ်အကျိၤန့ၣ် ဖျါက့ၤဒၣ်လၢဒ်သိးဟးဟုၣ်တၢ် ဒီးဟးမၤသံတမျိးတမျာ်သ့ၣ်တဖၣ်န့ၣ်လီၤနီၤ. ဒီးတၢ်တဲဖိတယုၢ်န့ၣ် အကတၢၢ်ဒၣ်ဖဲလီၤ. ဒီးယတံၤဒၣ်နာ်က့ အဝဲတဲယၤတုၤတုၤဖဲယ့ၢ်လီၤနီၤ. အဃိန့ၣ်ဒုး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်မိၢ်ပၢ်မုၢ်အဖါတံၢ်လၢကနၣ်ယတဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ယဃ့ဝံသးစူၤဘၣ်သုလီၤနီၤ. ယတဲဒၣ်တၢ်လၢပျၢၤသ့ၣ်မ့ၢ်ဂ့ၤ ယတဲဒၣ်သ့ၣ်တဖၣ်နီၤ အကမူၤကမၣ်သ့ၣ်တဖၣ် ကအိၣ်ဘၣ်ဖုးဝဲ ကအိၣ်ဝဲနီၤ. အဃိန့ၣ်ဒုးဃ့ဝံသးစူၤဘၣ်သုနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤသု လၢသုကနၣ်ယတၢ်လၢပျၢၤဒီးသုဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒံနီၢ်ဂၤဒဲး, နီၢ်ကၠီမိၢ်ပၢ်ပုၢ်ဝဲၢ်ဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.